ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒ် ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးဒီးမိၤဆိဖါဘီၣ်သိၣ်, မိၤဆိဖါဘီၣ်သိၣ်နၤနီၤ. တၢ်တကူးဒုးကဲဒၣ်ဃုကူးတကူးနၤနီၤ. တၢ်ဃုကူးတကူးန့ၣ် မ့ၢ်ကမၤသးဒ်လဲၣ်, တမံၤဂ့ၤတမံၤဂ့ၤ တချုးလၢပလဲၤလၢတၢ်တဲဘၣ်ဒီး အဲၣ်ဒိးဒုးသ့ၣ်ညါဘၣ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. အဃိန့ၣ် မ့ၢ်ဘၣ်ဃးလၢ channel အသီဖဲ KK ကညီ story တဖျၢၣ်န့ၣ်ဒီး ယလဲၤပာ်လီၤတၢ်တဲလီၢ်လံ. တနီၤနီၤဒုးတယာ်ဝဲတဘၣ်ဘၣ်နၤဒီး တဲဝဲဒၣ်ကၠီဒိၣ်, ဘၣ်ယၤတၢ်တဲသ့ၣ်တဖၣ်ဒီး ဘၣ်ယၤနတဲဝံၤတဘျီလံမ့ၢ်ဧါ, အကဲတၢ်တဲလီၢ်လံမ့ၢ်ဧါ. အဃိန့ၣ် ဝံသးစူၤ ယကွဲးလီၤမုၢ်မုၢ်နီၢ်နီၢ်လၢအကဲဒၣ်တၢ်တဲလီၢ်လံနၤနီၤ. ဘၣ်မနုၤဃိလၢခါခါန့ၣ် ယတဲတၢ်လၢပျၢၤလၢအသီတဖျၢၣ်န့ၣ် တချုးတဒါဒံးဘၣ်ဒီး ယက့ၤပာ်လီၤဆိအလီၢ်လံလီၤ. တၢ်မၤဒုးမၤလၢပှၤကနၣ်တၢ် ပှၤကနၣ်မုာ်သ့ၣ်တဖၣ်အဂီၢ်လီၤနၤနီၤ. တၢ်မၤလၢတကနၣ်ဘၣ်နီတဘျီသ့ၣ်တဖၣ်ဒုး ကနၣ်ကမုာ်တနီၤ, လၢကနၣ်ဘၣ်သ့ၣ်တဖၣ်ဒီးတနီၤနီၤ ကနၣ်တမုာ်လၢၤဘၣ်, တၢ်ဃးဒုးနၢ်ပၢၢ်လီၤ. အဃိန့ၣ် မ့ၢ်ဘၣ်ဃးလၢ channel အသီတဖျၢၣ်န့ၣ်ဒီး ယမ့ၢ်ချုးမ့ၢ်ဒါမး ယကတဲ, ယတချုးတဒါဒံးဘၣ်ဒီး ယတဲတသ့ဒံးဘၣ်နၤနီၤ. အဃိန့ၣ် ဝံသးစူၤ ဒ်လဲၣ်ဒ်လဲၣ်ဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖါဘီၣ်သိၣ်န့ၣ်လီၤနၤနီၤ. ဝါနၤနီၤ ဖဲန့ၣ်တဘျီန့ၣ် တၢ်တဲမိၤဆိဖါဘီၣ်သိၣ်န့ၣ် တၢ်တဲလဲၤမၤစၢၤဘၣ်ဃးလၢ ပှၤဒူဖိတဝီဖိလဲၤမၤသံက့ၤဘီၣ်သိၣ်ဝံၤနၤတဒုလၢ အကဲဒၣ်ဖုအ့သ့းတပၤန့ၣ်ဝံၤလီၤဒီး မိၤဆိဖါဘီၣ်သိၣ်န့ၣ် ဟဲက့ၤအိၣ်ဒီးလၢအကစၢ်ဒူအကစၢ်တဝီ တနံၤဘၣ်တနံၤ တသီဘၣ်တသီ, မ့မ့ၢ်လၢဖါတၢၢ်ကွဲၤဒီး ဆူမဲာ်ညါ 3 လါလီၤဒီး တၢ်တဲဒၣ်အမါန့ၣ်အိၣ်ထီၣ်ဒီးဟုးဒီးသး, မ့မ့ၢ်ဒီးလၢဖါတၢ်ခံးဒီး ပတဲမး ဆူမဲာ်ညါ 6 လါဘျဲၣ်ဘျဲၣ်ဒီး အဖိအိၣ်န့ၢ်အီၤလၢပိာ်ခွါဖိတဂၤကလီၤနၤ. အဃိဒီးမ့မ့ၢ်လၢ ပကတဲမး မိၤဆိဖါဘီၣ်သိၣ်ဒီး ဖါကၠီပှၤန့ၣ်လီၤ ခါခါန့ၣ် အဝဲမၤဝဲဒၣ်တနံၤဘၣ်တနံၤ တသီဘၣ်တသီ တလါဘၣ်တလါနၤဧၢ, ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲတၢ်ဆၢကတီၢ်ဒီးလဲၤတရံးအသးဒီး ကဘၣ်ဝဲတတီၤဖိကလံနၤဧၢ. တဘျီန့ၣ် တၢ်တဲဒၣ်လၢ အယံၤဒီးန့ၣ် သဝီဖိအိၣ်ဒီးတဖျၢၣ်ယံၤ, သဝီဖိတဖျၢၣ်ဒီး တၢ်တဲဒၣ်ဖိဒုဖိမုၢ်နီၤ ပှၤဟံၣ်ခိၣ်န့ၣ်အိၣ်ဝဲဒၣ်ယဲၢ်ဖျၢၣ်ဃုဖျၢၣ်. အဃိန့ၣ်ဒီး ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဖုသးပှၢ်ကဒီးတဂၤက့နၤ, အသးနံၣ်ဒီး 60 ဘျဲၣ်ဘျဲၣ်လံ. ဖုသးပှၢ်န့ၣ် လၢညါဒီးပှၢ်ကဲဒၣ်မိၤဆိဖးဒိၣ်တဂၤယံၤလီၤ. တၢ်အူတၢ်ပီန့ၣ် ပှၤဖံးအမူနီၢ်ညါ. ခါခါန့ၣ် အိၣ်ဒီးအဖိခွါခံဂၤ, အဖိခွါလၢအဒိၣ်တဂၤန့ၣ် ကိးဒၣ်လၢဖါလဲး, ဖါလဲးအတၢ်ဒီးသးနံၣ်နုာ်လီၤလၢနံၣ် 35 လံ. တမ့ၢ်လၢအသဒါတဂၤန့ၣ် အပုၢ်ဒ့န့ၣ် တၢ်တဲကိးဒၣ်မံၤလၢဖါဒိၣ်ခိၣ်, ဖါဒိၣ်ခိၣ်န့ၣ် အသးနံၣ်န့ၣ် ကနုာ်လီၤဖဲန့ၣ် 25 နံၣ်. အဝဲသ့ၣ်သ့ၣ်ဒီပုၢ်ဝဲၢ်ခွါခံဂၤန့ၣ် တၢ်တဲဝဲဒၣ် မ့မ့ၢ်ဘၣ်ဃးလၢမိၤဆိတၢ်သိၣ်တၢ်သီ မိၤဆိတၢ်ကူၣ်ဘၣ်ကူၣ်သ့ဒီး အပၢ်န့ၣ်ဟ့ၣ်လီၤလၢာ်ကၠီ လၢတၢ်အူတၢ်ပီနာ်ကသ့ၣ်အံၤဒီး ပှၤခံဂၤန့ၣ်ဒီး ပှၤဖးဖးနဲညါယဲနၤဧၢ. အဃိန့ၣ် အိၣ်ဒၣ်ဖဲတၢ်လီၢ်ဖဲန့ၣ် တခွဲးနခွါန့ၣ်ဒီး ပှၤခံဂၤန့ၣ်ဒီး ပကတဲမးလၢ ပှၤဖးဖျဲး ပှၤဖးမုၢ်နီၢ်တဂၤညါက့. အဃိန့ၣ် ဘၣ်တနံၤန့ၣ် ကဘၣ်လၢမုၢ်ဃ့လီၤဒၣ်ဖဲန့ၣ် 3 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ်နၤဧၢ, လၢဟံၣ်လီၢ်ခံန့ၣ် ဖါဒိၣ်ခိၣ်န့ၣ် မၤလၢကွၢ်တဘ့ၣ် ဖျးဝဲသ့ၣ်မုၢ်န့ၣ် ဖးသဲဖးဝဲဒၣ်တကွၢ် ခံက့ ခံက့ သၢက့ လွံၢ်က့. မ့မ့ၢ်လၢအဝဲဒၣ်ကၠီလဲၤဒီး အဝဲဒၣ်ဖါလဲၤတဂၤဟီဒီး ဟံးန့ၢ်နဝါကျုၢ်ပီၤဟဲန့ၣ် ခံကပီၤသၢကပီၤ, လဲၤဒ့ၣ်န့ၢ်ဝဲထံဖိနိဖိဟဲက့ၤဒ့ၣ်ထီၣ်ဝဲန့ၣ် ဖုကုဒီးအပၢ်န့ၣ်ကလုၢ်ထံလံနီၤ. ဖံးတၢ်မၤတၢ်တပျၢ်ဖိန့ၣ် တၢ်တဲတပျၢ်ဖိန့ၣ် လ့ၣ်ဟဲလၢအယံၤန့ၣ် ကဘၣ်ခံခိၣ်သၢခိၣ်ညါက့နၤဧၢ. ဝဲဟဲတုၤလီၤဖဲသဝီပူၤန့ၣ်ဒီး ထွံၣ်မီထီကု ထွံၣ်မီတမီ မီတမီနၤဧၢ. ပှၤလဲၤတုၤလၢမိၤဆိဖးဒိၣ်ဖုသးပှၢ်န့ၣ် ဟံၣ်ခီၣ်ထံးလီၤဒီး ပှၤဒီပုၢ်ဝဲၢ်ခွါယါန့ၣ် ဟံၣ်ခီၣ်ထံးလီၤဒီး တဘူးတယံၤဝဲန့ၣ်သု ပှၤ လ့ၣ်ပတုာ်လံ, လ့ၣ်ပတုာ်လီၤန့ၣ် တၢ်တဲဝဲဒၣ် မ့မ့ၢ်ဘၣ်ဃးလၢ အဝဲဒၣ် ဖါလဲၤအီၤဒ်န့ၣ် တၢ်တဲဝဲကၠီလဲၤအီၤဒ်န့ၣ် ကွၢ်ဧၢ ပှၤတမှံၤတပျီၤဟဲမၢ ပာ်ဘၣ်က့ၤဝဲထံတၢ်မနၤတၢ်ဒီး ဟဲကွၢ်လၢပှၤတမှံၤတပျီၤန့ၣ်, မ့မ့ၢ်လၢပှၤစံၣ်လီၤတၢ်မဲာ်ညါကတၢၢ်န့ၣ် ဘၣ်လၢတဝီသးပှၢ်နၤ, တဝီသးပှၢ်ကွၢ်ဖဲလီၢ်ခံန့ၣ် ဘၣ်ဃးလၢသ့ၣ်ခိၣ် ပကတဲမးဟဲလၢသဝီဖးဒိၣ် ပမ့ၢ်တဲတၢ်ကတိၤလီၤလၢခူပူၤလၢဝ့ၢ်ဝံၤတကပၤန့ၣ်က့သု ဝဲဟဲလီၤန့ၣ် ကအိၣ်ခံဂၤသၢဂၤလွံၢ်ဂၤယဲနၤဧၢ, ဟဲစံၣ်လီၤတုၤဘျီဒီး အီနၤတဝီသးပှၢ်တဲ ကဲကဲကဲသ့ၣ်ခိၣ် အံၤဒုးပဟဲတုၤလံ, မ့ၢ်ဘၣ်ဃးလၢယဖုမိၤဆိတဂၤဟံၣ်ဒုးဟဲတုၤလံ တဲဝဲဒၣ်. ပှၤလၢအကျါတၢ်နၤဧၢ, ပှၤတၢ်န့ၣ် ပှၤကဲဒၣ်ပှၤကညီဒီးလၢပှၤတၢ်သ့ၣ်ညါပာ်ကဲတအိၣ်ဘၣ်နၤ, အဃိန့ၣ် ဘၣ်တၢ်ကိးမံၤလၢဖါကထံဖါကထံ ဝဲစံၣ်လီၤန့ၣ် တၢ်တဲမ့ၢ်ခံကိၢ်ဆၣ် မ့ၢ်လိဆၣ် ယီၢ်ဆၣ် ပဒိးပဒ့ၣ်တၢ်ဖဲလဲၣ်တၢ်တဲအီၤဖါတံၢ် နကိးသဝီတဖျၢၣ်ဒီး ယဆိကမိၣ်သးသဝီဖးဒိၣ်, ဟံၣ်အိၣ်မးလွံၢ်ဖျၢၣ်ယဲၢ်ဖျၢၣ်လၢ်, ဘၣ်ဟဲမၤညါတဘိဘၣ်, အဝဲပဒိးအဝဲပဒ့ၣ်တၢ်နၤဧၢ, တဝီသးပှၢ်တဲအီၤဒီး ဖိဒိၣ် မ့ၢ်လီၤနတဲန့ၣ်တံၤတဲ, တၢ်မၤဒီးဝဲဒၣ်ပကဲဒၣ်ပှၤကညီခိၣ်ကစၢၢ်ခိၣ်ကလိကျါဒီး တၢ်မၤဟံၣ်ဖဲလွံၢ်ဖျၢၣ်ယဲၢ်ဖျၢၣ် လၢညါခီၣ်ထံးခီၣ်ဘိဒီး အိၣ်လၢသးတဝီလၢန့ၣ်တကပၤလီၤ. တၢ်မၤခါခါဒီးဟဲဖဲးအီၣ်ဃုာ်ဟဲမၤအီၣ်သံၣ်ဒီး တုၤဂၤလၢကစၢ်တၢ်လီၢ်တၢ်ကျဲဒီးသူထီၣ်ဝဲဟံၣ်သူထီၣ်ဝဲဃီန့ၣ် ပှၤသ့ၣ်သရၣ်အိၣ်မုာ်လၢခ့ပူၤလၢပှၢ်ပူၤလီၤ. ကမၢအိၣ်ဒ်သိးလၢဒူပူၤသဝီပူၤလၢခ့ပူၤလၢဝဲၢ်ပူၤဒီး သုအိၣ်ဒံးအိၣ်ဝဲတမုာ်ဘၣ်. ပှၤတဘျီန့ၣ် ပှၤစံၣ်အီၤန့ၣ် အိၣ်ဒီးတဂၤခံဂၤ, ဖဲအဝဲတၢတၢကတၢၢ်န့ၣ် ဘၣ်တၢ်ကိးတၢ်မံၤလၢ အဝဲလၢၢ်မူ လၢၢ်မူ ကၠီလၢၢ်မူန့ၣ် အကဲဒၣ်အဒီပုၢ်ဝဲၢ်ခွါဒီး ဖါကထံ ဖါကထံန့ၣ် အကဲအပုၢ်ဒ့ဒံး ကၠီလၢၢ်မူန့ၣ် အကဲဒၣ်အကၠီ အကၠီဖါလၢၢ်မူန့ၣ် တၢ်တဲဝဲဒၣ်ဟဲဒီးသကိးအဒိၣ်ဖုဒုး ပှၤတဂၤခံဂၤက့ၤ လၢန့ၣ်ပှၤကိးဝဲဖါစတံ လၢန့ၣ်ကိးဝဲသးညီ ပှၤတုၤလၢစံၣ်လၢဝဲဝံၤလီၤဒီး တဝီသးပှၢ်န့ၣ် တဲတဲအီၤသ့ၣ်ခိၣ်လၢန့ၣ်ဒ်န့ၣ် အဖိခွါန့ၣ်ဟဲလီၤလံ. ပှၤမ့ၢ်ဘၣ်ဃးလၢကၠီလဲၣ်န့ၣ် ဟဲဘူးထီၣ် ဘူးထီၣ်ဘူးထီၣ် ဖျီတၢ်တဲအီၤဖါတံၢ် ဒီးနတၢ်အံၤဒီး နဟဲဒ်မုၢ်ဘၣ်လိာ်မးနတၢ်အံၤဒီး တၢ်ဂ့ၢ်တၢ်ကျိၤအိၣ်တကၠိၣ်ကၠိၣ်အသး နတၢ်အံၤ ယဆိကမိၣ်ဒီးတၢ်တဲထံၣ်လၢနဟဲတုၤချီချီဒီး နဟဲတဘျီဘျီဒီး နတၢ်လိၣ်တၢ်လဲၤကဘၣ်အိၣ်အသးနၤ တၢ်လိၣ်တၢ်လဲၤဒီးအိၣ်မး တၢ်တဲအီၤ ဖိဒိၣ် ယဲဒီး တၢ်ဖုအိၣ်ယၤ နပၢ်ထီၣ်ယၤနၤ သးပၢ်အိၣ်မး တၢ်တဲအီၤဖါတံၢ် တၢ်မၤဒုး ဒ်သိးနသ့ၣ်ညါအသိးန့ၣ် သးပၢ်ဒုးသူၣ်က့သးပှၢ်ဒုး တဟးလၢခ့ပူၤလၢပှၢ်ပူၤလၢၤဘၣ် တဘျီညါတၢ်လဲၤတၢ်က့ၤဒုးပတုာ်က့ၤဝဲလံ ဖါတံၢ်ဒုး ဖါတံၢ်သ့ၣ်ညါမး ဆိကမိၣ်သးကဟဲအိၣ်သကိးနသုညီတစဲးဖိတမှဲးဖိ အအံၤမး ဖိဒိၣ်သ့ၣ်တဖၣ်ဒီး သ့ၣ်ခိၣ်သ့ၣ်တဖၣ်အိၣ်လၢခ့ပူၤလၢဝဲၢ်ပူၤန့ၣ် အဝဲသ့ၣ်န့ၣ် ကလဲၤဝဲဒၣ်လၢပှၢ်လံန့ၣ်မး အဃိဒီးကဟးလူၤငါဝဲဒၣ်ပှၤဒူ ကဟးလူၤငါမိၤဆိဖးဒိၣ်သ့ၣ်မတၤမး တၢ်တဲအီၤ တဲကတၢၢ်ဒီး အဝဲဒၣ် ဖါလဲၣ်န့ၣ် တချုးတဲဒီးအပၢ်န့ၣ်ဟဲလီၤတုၤ ဖီလီၤဖီလီၤ တၢ်တဲအီၤ ဖိဒိၣ်တဝီသးပှၢ် ဝဲဒၣ်နဟဲဒီးပှၤတမှံၤတပျီၤဒီဒူၣ်မနုၤဒ်ဒီး ဟဲလီၤဖိသ့ၣ်လံၤသ့ၣ်အိၣ်ဆူၣ်အိၣ်ချ့ဧါ အိၣ်ဆူၣ်အိၣ်ချ့ ကဲမ့ၢ်ဆူၣ်အိၣ်ချ့ဒီး ပဟဲက့ၤတဲသကိးတၢ်လၢဟံၣ်ခီၣ်ထံးလံ ပဟဲမၤအီၣ်ဒီးထံချီနိၣ်ချီတဝဲ ပှၤဟဲက့ၤဝဲတကိးကိး တကိးကိး ဟဲက့ၤတုၤဝဲဟံၣ်ခီၣ်ထံးဘျီဒီး ဆ့ၣ်နီၤအိၣ်ဘူးအိၣ်သါအီၣ်ဝဲထံချီနိၣ်ချီ ဆ့ၣ်နီၤတဲသကိးတၢ်နံၤနူၤ နံၤနူၤ နံၤနူၤနၤ တဘျီန့ၣ် တၢ်တဲအပုၢ်သးပှၢ်န့ၣ် ကွၢ်တဝီသးပှၢ်မံၤသးန့ၣ် ကဲတၢ်တဲအီၤဖိဒိၣ်တဝီသးပှၢ် တၢ်တၢ်အံၤဒီး နဟဲကွဲဒီးပှၤတမှံၤပှၤတပျီၤဒီဒူၣ်ဒီထၢဒီး မ့ၢ်တၢ်အံၤ နသုကလဲၤကက့ၤဒီးက့ၤဖဲလဲၣ်နၤတၢ်အံၤ ဒ်ဒီး မ့ၢ်ဘၣ်ဃးလၢမး သ့ၣ်ခိၣ်သ့ၣ်တဖၣ်ဒီး ဆိကမိၣ်သးတဲတၢ်ကဟးလၢကသူၣ်ကသီ ကဟးလၢခ့ပူၤလၢပှၢ်ပူၤလၢနကပၤမး တၢ်တဲအီၤ အဃိန့ၣ်ဟဲဃ့တၢ်မၤစၢၤ တၢ်တဲအီၤဖိဒိၣ် နသ့ၣ်ညါလီၤမ့ၢ်ဧါ မ့ၢ်ဘၣ်ဃးလၢဖါတံၢ်ဒီးတဖီၣ်ကျိဖီၣ်ဝၣ်လၢၤဘၣ် တကဲဒၣ်မိၤဆိလၢၤဘၣ် ခါခါန့ၣ် ပတုာ်ကလံၤစးထီၣ်လၢနမုၢ်ဂၤဘီသိၣ်အ့ၣ်သံန့ၣ် တုၤလၢခါန့ၣ် ဘၣ်ဃးလၢမိၤဆိတၢ်ဖံးတၢ်မၤဟးအီၣ်ပှၢ်တကပၤဒုးသးပတုာ်ကလံ တၢ်မၤပနထံၣ်လၢသးမၤအီၣ်တနံၤအီၣ်တနံၤ မၤခံနံၤအီၣ်ခံနံၤအီၤဒ်န့ၣ် ကဲဒၣ်သးဖိခွါခံဂၤလီၤလုၢ်အီၣ်သးန့ၣ် မ့ၢ်ဒ်မ့ၢ်လၢတၢ်တဲအီၤဖါတံၢ် တၢ်န့ၣ်သးနၢ်ပၢၢ်လီၤ. ဘၣ်ဆၣ်သနာ်က့အံၤဒီး မ့ၢ်ဘၣ်ဃးလၢ သ့ၣ်ခိၣ်သ့ၣ်တဖၣ်အံၤဒီး အဝဲသ့ၣ်သ့ၣ်အီၤဒ်န့ၣ် လိၣ်ဘၣ်ဝဲဒၣ်မိၤဆိမး လၢကလဲၤစၢၤအီၤလၢပှၢ်လၢန့ၣ်တကပၤန့ၣ် တဘျီဒီး မ့ၢ်ဘၣ်ဃးလၢဖါလဲၣ်ဒီး အဝဲတဲဝဲဒၣ်သ့ၣ်ခိၣ်သ့ၣ်န့ၣ်ဒီး ဖျီၣ်တၢ်တဲအီၤသ့ၣ်ခိၣ် နတၢ်အံၤဒုးသုကလဲၤက့ၤက့ၤဒီး တၢ်လီၢ်တၢ်ကျဲပှၢ်ကျဲတကပၤလဲၣ်နၤ ဆိကမိၣ်သးပကလဲၤလၢတၢ်အုးလူၢ်လၢန့ၣ်တကပၤန့ၣ် တၢ်အုးပှၢ်ဖးဒိၣ်လၢနပၤမး တၢ်တဲအီၤကၠီတဲ အပပပ တၢ်လီၢ်တတီၤန့ၣ် တၢ်လီၢ်ဆူၣ်ဝဲ တၢ်တဲအီၤကၠီ ဒီးမိၤဆိသ့ၣ်မတၤဒီး လၢန့ၣ်အိၣ်ဒီဒူၣ်ဒီး ဘၣ်ဃးလၢမိၤဆိဖးဒိၣ်ဖဲဒူပူၤသဝီပူၤဖဲန့ၣ်ဒီး နဃုတဘၣ်နီတဂၤ တဘျီန့ၣ် တဝီသးပှၢ်တဲအီၤဃုဘၣ်ဘၣ် တၢ်တဲအီၤဖိဒိၣ် မိၤဆိဖးဒိၣ်ဖဲန့ၣ်တဂၤခံဂၤဒီး တၢ်မၤဝဲသးသ့ၣ်ခိၣ်ဟဲလီၤတုၤဒီး လၢန့ၣ်ခံဂၤန့ၣ် ဆိကမိၣ်သးပကလဲၤငါအီၤ ကလဲၤငါအီၤဒီး အဝဲလဲၤတလၢက့ၤဒ်ဘၣ်တနွံလံ တထံၣ်လၢဟဲက့ၤပၢၢ်နီတဘၣ်. နဖါတံၢ်လၢန့ၣ်ကဒီးတဂၤဒီး ဆိကမိၣ်သးကလဲၤကွဲအီၤ နၢ်ဟူအီၤလၢပကလဲၤလၢတၢ်အုးလူၢ်လၢန့ၣ်တကပၤလီၤဒီး အဝဲတလဲၤဝဲလၢ တၢ်ဖံးတၢ်မၤခါအံၤတဝဲသးမၤတဘူၣ်ဘၣ်. မ့ၢ်ဒီး မ့ၢ်ဘၣ်ဆၢခါကၠီလဲၣ်န့ၣ်ကျဲကျါဟိကျဲကျဲ မ့မ့ၢ်လၢသဝီလၢန့ၣ်တဖျၢၣ်မး ယဲလၢအိၣ်ဝဲဒၣ်ဒီးမိၤဆိတၢ်ခံး မိၤဆိတၢ်ကွဲး ဒီးမိၤဆိဖးတခိၣ်န့ၣ် အဝဲသ့ၣ်သ့ၣ်သၢန့ၣ်ဒီး မိၤဆိဖးဒိၣ်သၢဂၤမူးမူးနီၢ်နီၢ်လီၤဒီး တၢ်တခါန့ၣ်သးလဲၤတုၤသ့ၣ်ခိၣ်သ့ၣ်တဖၣ်ဝံၤလံ သးလဲၤတုၤန့ၣ် မ့ၢ်ဘၣ်ဃးလၢ ဖါတၢ်ကွဲးဒီး အဝဲဒၣ်ဖါတၢ်ခံးဒီး အဝဲသ့ၣ်သ့ၣ်ခံန့ၣ် အဖိအိၣ်သီဘျီဒီး တအဲၣ်ဒိးလဲၤဖံးလဲၤမၤဘၣ် တဲဝဲဒၣ်တအဲၣ်ဒိးဟးတၢ်လၢအယံၤဘၣ်. ပဃ့ကညးဒုးဃ့ကညးလဲၤလိာ်တလဲၤတၢ်ဘၣ်. တၢ်မၤမ့ၢ်ဘၣ်ဃးလၢ နကၠီဖါတခိၣ်လၢန့ၣ်တဂၤဒီး ဘၣ်သးလဲၤဒုးဘၣ်သးလဲၤ ဘၣ်ဆၣ်သနာ်က့ဒီး တဲလၢ အဒိၣ်ဖုလၢန့ၣ်ခံဂၤ ဖါတၢ်ကွဲးဒီးဖါတၢ်ခံးမ့ၢ်တလဲၤဘၣ်လၢသးလဲၤတဘူၣ်ဘၣ် တဲဝဲက့ၤလီၤမၤတဘၣ်လၢၤတဲဝဲဒၣ်. အံၤန့ၣ်ကဟးဃုန့ၢ်မိၤဆိလၢအဂုၤအဂၤတအိၣ်ဘၣ် တၢ်မၤ အိၣ်ဒၣ်မိၤဆိန့ၢ်တဂၤလီၤမးတဲဝဲဒၣ်. တဲကတဲလီၤဒီး ဖါလၢမူန့ၣ် ကၠီလၢမူန့ၣ်တၢ်တဲ ပှၤခါခါဒီးမိၤဆိဒီးနဃုဘၣ်ကီတၢ်မးနၤ မိၤဆိလၢအဖျဲးဖျဲးမိၤဆိသ့ၣ်တဖၣ်န့ၣ် ကလိလိနဃုကဘၣ်ဂၤန့ၣ် ကီကီခဲခဲ တၢ်မၤဒုးခါခါသးဃုဘၣ်တဂၤမး အမံမးလၢလ့ၣ်ပူၤန့ၣ် ခါခါအံၤန့ၣ်တဲဝဲ. ဝါ တဘျီဒီးမ့ၢ်ဘၣ်ဃးလၢ ပကတဲမးဖဲကၠီလဲၣ်အပုၢ်ဒ့ခွါဖးဒိၣ်ခိၣ်န့ၣ် ဟဲဃီၤဖြီဖြီဖြီသ့ၣ်ခိၣ်တဲဝဲ အိၣ်ဆူၣ်အိၣ်ချ့ဧါ. အိၣ်ဆူၣ်အိၣ်ချ့တၢ်တဲအီၤပုၢ်ဒ့ ဖျီမၤနၤလီၤ. ဖျါသ့ၣ်မုၢ်ဝါဃိယလဲၣ်တၢ်တဲအီၤ တၢ်သုကလဲၤကက့ၤဖဲလဲၣ်. ကနၣ်ဒီးသုပျးသးခံဒီဒူၣ်ဒီထၢ ဆိကမိၣ်သးပကလဲၤလၢပှၢ်တၢ်အုးပှၢ်တၢ်အုးလူၢ်လၢန့ၣ်တလူၢ်န့ၣ် တၢ်တဲအီၤ, ဟါ, အ့ဒီးတၢ်အုးလူၢ်လၢန့ၣ်တလူၢ်ဒီး တၢ်လီၢ်ဆူၣ်တၢ်မၤသ့ခိၣ်ဧၢ, တၢ်လီၢ်ဆူၣ်န့ၣ် နၢ်ဟူဒီးနၢ်ဟူဝဲ တၢ်တဲအီၤ ပုၢ်ဒ့သ့ၣ်, ဘၣ်မနုၤဃိလဲၣ် ပတၢ်လဲၤတၢ်က့ၤလၢနအိၣ်အဃိဒီး နၢ်ဟူလၢပှၤတဲတၢ်လီၢ်ဖဲန့ၣ် တခွဲတခွါန့ၣ် ဆၣ်ဖိကီၢ်ဖိဒီး လၢနဃုဘၣ်ကီကီသ့ၣ်ထီၣ်န့ၣ်ဒီး အိၣ်ဒီဒူၣ်ညါ, တၢ်မၤဒီးလၢတၢ်ဘၢၣ်စၢၤဒီးတၢ်ဒူတၢ်ဃိၤအိၣ်ဒီးက့မး အဃိန့ၣ် သးလီၢ်မိၤဆိလၢကလဲၤဖဲန့ၣ်မး တၢ်တဲအီၤ ကလဲၤဆှၢဘၣ် ကလဲၤဟုကယာ်ဘၣ်မး ပှၢ်နၤ တၢ်တဲအီၤသ့ၣ်ခိၣ်, တၢ်လီၢ်တၢ်ကျဲလၢဃၣ်ဃၢၤဒီး နတဲနလဲၤတသ့ဘၣ်နီၤ, လဲၤတသ့ဘၣ် ကဘၣ်လဲၤဖဲတၢ်လီၢ်တတီၤန့ၣ်မး တၢ်တဲအီၤ, ပှၢ်တၢ်ဟးန့ၣ် ဘိးလၢထံဆၢကီၢ်ဆၢညါဒီး နလဲၤတၢ်ကျဲန့ၣ်ဖးယံာ်က့ညါ, ဒီးနနၢ်ဟူဒီးပှၢ်တဘ့ၣ်န့ၣ်မ့ၢ်နလဲၤနၢ်ဟူလၢမတၤတဲနၤလဲၣ်, တဲကတၢၢ်ဒီး ကၠီလၢမူတချုးတဲဒီး လၢအပုၢ်ဒ့ဖးကထံအီၤန့ၣ် ပှၢ်ပှၤဝဲန့ၣ် ဘၣ်ဒီးသူၣ်က့ၣ်သးကါတၢ်ဆူၣ်နၤ, ကွၢ်ဃီမိၤဆိသ့ၣ်န့ၣ် အ့ဟ့ တၢ်တဲအီၤ နသုကးက့ၣ်ကးကိၢ်တၢ်ဖးမုာ်, ပှၤတဲသုလၢပှၤကလဲၤန့ၣ်ကလဲၤ မ့ၢ်သုလဲၤကးက့ၣ်လဲၤကးကၢ်ဖဲလဲၣ်, သုထုးယံာ်ထီၣ်တၢ်ဆၢကတီၢ် တၢ်ဆၢကတီၢ်လၢာ်သုတသ့ၣ်ညါ, သုမၤယံာ်ထီၣ်တၢ်ဆၢကတီၢ်ကဲမ့ၢ်သုခိးဒိၣ်ထီၣ်သုပှ့ၤအီၤဧါ, မ့ၢ်သုကဲထီၣ်မိၤဆိသ့ၣ်တဖၣ်အံၤ သုခိးဒိၣ်သုပှ့ၤရၤလံ တဲကတၢၢ်လီၤန့ၣ် အကၠီန့ၣ်ကွၢ်ဃီဘျါ, တၢ်တဲအီၤပုၢ်ဒ့, ကၠီတဲနအိၣ်ဃိဒီးဃဲး တၢ်ဂ့ၢ်တၢ်ကျိၤသ့ၣ်တဖၣ်တဘၣ်ဆဲးဃါလၢနၤဘၣ်, အိၣ်ဘှ့ၣ်အိၣ်ဘှီၣ်ကဲလံ, နအိၣ်ဘှ့ၣ်အိၣ်ဘှီၣ်မ့ၢ်တမၢန့ၣ် က့ၤအိၣ်ခိးဒီးလၢလ့ၣ်ပူၤလၢန့ၣ်နဟါ, အကၠီအ့န့ၢ်လၢအိၣ်ဃိဒီးဃဲး, ပှၤမ့ၢ်ဘၣ်ဃးလၢဖးလဲၤဒီးဖးဒိၣ်ခိၣ်ဒီး ကွၢ်ဃီအပုၢ်ဒ့န့ၣ်ဘျါနၤ ပှၤဆါနၢ်ကုရၣ်ဒီးပရၤတဲတၢ်ဃါ, တဘျီန့ၣ် ကွၢ်ဃီတၢ်တဲအီၤပုၢ်ဒ့ ဝံသးစူၤလီၤ မ့ၢ်ဘၣ်ဃးလၢနခွါဂၤဒီး ဘၣ်ဃးကၠီလဲၤအီၤဒီး အဝဲဒၣ်ဖးလဲၤတၢ်တဲအီၤဘၣ်နီတမံၤဘၣ် တၢ်တဲအီၤကၠီ, တၢ်မုၢ်ဟါဒီး မ့ၢ်ဘၣ်ဃးလၢပလုၢ်ပပှ့ၤ မ့ၢ်ဘၣ်ဃးလၢပစုဘိးခီၣ်လဲၣ်လံ ပဝဲပတသ့ၣ်ညါဘၣ် နကဟ့ၣ်ဘၣ်စံးအါစံးအါလဲၣ် ပတဲဃ့ဒီးပှၤတၢ်မုၢ်လၢရၤတဲတၢ်ကတိၤဆူတစဲးဖိနၤ, တၢ်တဲလိၣ်ကနၣ်ဃုာ်ဒီးသးပုၢ်ဒ့ဒီးမူအဒါတအိၣ်တၢ်နီတမံၤဘၣ် အိၣ်ဟဲပၠးသးခံလီၤ ဒီးသ့ၣ်ခိၣ်ဒီးနတၢ်ဒီးတၢ်လဲၤတၢ်က့ၤန့ၣ်မ့ၢ်န့ၣ်မ့ၢ် တၢ်မုၢ်စုဘိးခီၣ်လဲၣ်ဒီး နတၢ်န့ၣ်နကဟ့ၣ်ဝဲညီစါလီၤနၤန့ၣ်ဟါ တဂၤန့ၣ် တဂၤဒီးသးကဟ့ၣ်သ့ၣ်ညါ လီၤလၢတၢ်ပှဲၤန့ၣ်ပှဲၤန့ၣ် ကိးဝဲအပှ့ၤဒီး ဃ့ဝဲဒၣ်ဟ့ၣ်ဝဲဒၣ်ပှ့ၤဒီးဖးဒိၣ်ညါက့နၤဧၢ, ပှၤဝဲကနၣ်ဃီဃဲဃဲဃဲ, ကွၢ်က့အါဒံအါနၤ ဘၣ်ဆၣ်သနာ်က့ဒီး တဲကတၢၢ်ဒီး အပၢ်န့ၣ်ကွၢ်ဃီကဲတၢ်တဲအီၤဖိဒိၣ်သ့ၣ် တၢ်လံၤသ့ၣ်, တၢ်အံၤဒီးတဝီသးပှၢ် လီၤတံၢ်ယၤမ့ၢ်တၢ်အံၤ လၢနကမၢ အိၣ်လၢသုကဟဲငါသးဖိခွါန့ၣ် သ့ၣ်ခိၣ်ဖဲအကျါတၢ်တဲ လီၤတံၢ်ဝဲသ့ၣ် တၢ်တဲအီၤတၢ်ဖု, ဘၣ်မနုၤဃိလဲၣ် ပတုၤလၢတဝီသးပှၢ်မ့ၢ်စဲးန့ၢ်ဝဲဘျီဒီး နသုဖိခွါခံဂၤဒီး ပနၢ်ဘူးလီၤတၢ်တဲအီၤ, တၢ်မ့ၢ်အိၣ်ဒီး ခါခါပဟဲကိးန့ၣ်လၢ မိၤဆိဖးဘီၣ်သိၣ်တဂၤယၤ အိၣ်မ့ၢ်လၢန့ၣ်တဝဲ, ဟါ, ပှၤဝဲဒီပုၢ်ဝဲၢ်ခွါခံဂၤန့ၣ် မ့ၢ်သးချံကျိ မိၤဆိဖးဘီၣ်သိၣ်, တၢ်တဲအီၤသ့ၣ်ခိၣ်, နသုတၢ်ဘူၣ်ဖးဂ့ၤသုန့ၢ်လၢမိၤဆိဖးဘီၣ်သိၣ်တဂၤဒီး ပှ့ၢ်ဘၣ်စၢၤထီၣ်တၢ်ဖးဒိၣ်နၤဧၢ, တဲကတၢၢ်ဒီး မိၤဆိဖးဘီၣ်သိၣ်န့ၣ် ဟဲစံၣ်လီၤလၢလ့ၣ်ပူၤန့ၣ်, ဟဲစံၣ်လီၤလၢလ့ၣ်ပူၤလီၤဒီးဖျီ ပုၢ်ဒ့အိၣ်ဆူၣ်အိၣ်ချ့ဧါ, ပှၤအိၣ်ဆူၣ်အိၣ်ချ့မး ကၠီတဲဝဲဒၣ် ပှၤတတိၢ်လီၤနဘၣ်ဖးယံာ်လံဒီး, ဒီးတၢ်တဲအီၤ မိၤဆိဖးဘီၣ်သိၣ်န့ၣ် တဲဝဲဒၣ်အကၠီတဂၤန့ၣ်, တၢ်တဲအီၤ မ့ၢ်ကိးလၢဒိၣ်ဖုလီၤ အကၠီတဂၤန့ၣ် ဖးလဲၣ်န့ၣ်, မ့မ့ၢ်ဘၣ်ဃးလၢပုၢ်ဒ့ဒီးကိးလၢပုၢ်ဒ့, တၢ်တဲအီၤပုၢ်ဒ့ခွါဒိၣ်ဖု, တၢ်မုာ်တၢ်လဲၤတၢ်က့ၤတဘျီညါဒီး သုခံဂၤသုကဘၣ်ပာ်ယၤသ့နၤ, ပှၤသုမ့ၢ်တပာ်ဘၣ်ဒီး ဘၣ်ဒီးမ့ၢ်ယၤတဂၤဒီး ယမၤတပ့ၢ်ဘၣ်နၤဧၢ အဝဲကနၣ်ထံအဃဲးဃဲး, အပၢ်ဒီးကနၣ်တၢ်အၢဒီးတၢ်တဲအီၤဖိဒိၣ်, နမ့ၢ်ပာ်ညါန့ၣ်ဒီး ဘၣ်နီတမံၤဘၣ် သးဖိခွါခံဂၤဒီး သးပျဲလဲၤသးသးနၢနၤ, တၢ်မုာ်နမ့ၢ်တပာ်ဘၣ်ဒီး သးပျဲလဲၤသးဖိခွါသးသးတနၢဒၣ်တက့ၢ်ဘၣ်တဝဲ, ဒီးမိၤဆိဖးဘီၣ်သိၣ်တဲဒီး ပလဲၤဒ်သိးသိး က့ၤဒ်သိးသိးယၤ, ဒီးပုၢ်ဒ့ မ့ၢ်ဘၣ်ဃးလၢပုၢ်ဒ့တဖျီတၢ်တဲအီၤကၠီ နဟဲတုၤလၢပဒူပတဝီ နဟဲချုးယမၤဒၣ် ချုးဒုတချုးတဝၢ်ဘၣ် လၢသးဒူသးတဝီလဲၣ်န့ၣ် ပှၤလဲၤထီးမံၤန့ၣ် ဟဲလီၤမၤတၢထီၣ်တၢ် ဟဲလီၤအီၣ်ပှၤဘုပှၤဟု နီၢ်စံၣ်နီၢ်လဲၤဝံၤလဲၤလိာ်ဟဲ, ခးသံဝံၤဒီးဟဲတဝဲဒၣ်, တၢ်မုာ်ခါအံၤဒီး ဟဲန့ၢ်ဆူၣ်လၢပှၤလဲၤဃ့တၢ်မၤစၢၤဒီးမၤတဘၣ်ယဘၣ်တဝဲ, တဘျီန့ၣ်န့ၣ် ပှၤဖးကထံးန့ၣ်ကွၢ်တၢ်, မၤတဘၣ်ဘၣ်သ့သ့ဧါ, သုခိးဒိၣ်သုပှ့ၤဝဲဘၣ်ငါသုအပှ့ၤဒိၣ်ဒိၣ်ဒိၣ်, တဲကတၢၢ်န့ၣ် ကၠီကွၢ်ဃီမဲာ်တၢ်တဲအီၤ, ဖးကထံး က့ၤက့ၤက့ၤ က့ၤအိၣ်ဘှံးလၢလ့ၣ်ပူၤလၢန့ၣ်, အထံၣ်အထံၣ်အယဲၢ်န့ၣ်ဂ့ၤကၠီတဲ, ပှၤမ့ၢ်တဲန့ၣ် နကနၣ်နၢ်ဟူဧါ, နတၢ်ယီၢ်ပာ်ကဲသူၣ်က့သးပှၢ်တအိၣ်န့ၣ် က့ၤက့ၤကၠီလၢလ့ၣ်ပူၤန့ၣ်, ပှၤကၠီအ့န့ၢ်လီၤဒီး ဖးပျဲတကၢထီၣ်ခံဒီးက့ၤ, က့ၤက့ၤတုၤဖဲလ့ၣ်ပူၤလၢမုၢ်နီၤပူၤ, ကးဘၢဒီးမဲာ်သးလဲၤခိၣ်ဖျီဖျၢၣ် တဘျီန့ၣ်န့ၣ်ဒီး အကၠီတဲဝံသးစူၤလီၤ, တၢ်တဲပုၢ်ဒ့သ့ၣ် ဒိၣ်ဖုသ့ၣ် ဝံသးစူၤလီၤ တၢ်တဲဖါတံၢ်, ပှၤမ့ၢ်သးပုၢ်ဒ့ခွါတဂၤန့ၣ် သးဆိကမိၣ်သးသးတဟဲကွဲအီၤဘၣ်, ဃ့ဟဲကွဲ ဃ့ဟဲန့ၢ်ဆူၣ်ဒီးယုၢ်ပှၤ, အတမံၤမံၤမ့ၢ်မ့ၢ်ဒီး သုတဘၣ်လိၣ်ဟံးန့ၢ်ရ့တဂ့ၤ သးပုၢ်ဒ့ခွါန့ၣ်ကဲလီၤ, အတၢ်ယီၢ်ပာ်ကဲဒိၣ်ဘၣ် တဘျီန့ၣ်တဲသကိးကတၢၢ်ဖဲန့ၣ် နံၤနူၤ, နံၤနူၤနံၤနူၤဒီး ပျၢ်ဖျီဒီးသ့ၣ်ခိၣ်န့ၣ်ထုးထီၣ်စ့လံ, ဟ့ၣ်နီၤဟ့ၣ်လီၤဝဲသ့ၣ်သ့ၣ်န့ၣ် တဂၤပှဲၤန့ၣ်ပှဲၤန့ၣ်ပှဲၤန့ၣ်, ပှၤမ့ၢ်ဟ့ၣ်လီၤဒီး မ့ၢ်တဲတၢ်ကတိၤလၢာ်ဒီး ဖးအါဒံဖးအါညါက့နၤဧၢ, အီၣ်မ့ၢ်သ့ဒံးဘၣ်ဒီး ကအီၣ်တူၢ်ဝဲတဘျုးနံၣ်နၤ, တုၤလၢဟ့ၣ်လီၤဝဲဝံၤလီၤဒီး အသ့ၣ်ခိၣ်တၢ်တဲအီၤကဲ, ပုၢ်ဒ့, တမံၤမံၤမ့ၢ်မ့ၢ်ဒီး သုမံဆီဘၣ်ကၠီၤဖဲသုဟံၣ်နီၤ, ခဲမုၢ်ဆ့ၣ်န့ၣ် ပကဟဲဘၣ်ဖဲနသုကျဲလီၤတၢ်တဲအီၤ, အကါဒီးကဘၣ်က့ၤလၢဒူပူၤသဝီပူၤဒီး ကဘၣ်တ့တၢ် 1 နၣ်ရံၣ် 2 နၣ်ရံၣ်ညါ ယပှၢ်ခဲအံၤဒုးမုၢ်ဃ့ၢ်လီၤဖးထီလံနၤ. အၢ ဒီးမိၤဆိဖါဘီၣ်သိၣ်တၢ်တဲအီၤ မ့ၢ်ဒ်မ့ၢ်နၤသ့ၣ်ခိၣ် တၢ်မၤတၢ်လဲၤကျဲဒီး ပကဘၣ်ထိၣ်လီၤဒွးလီၤ မ့ၢ်သးဒ်သးကိး မ့ၢ်အိၣ်သကိးဝဲဒၣ်သးပုၢ်ဒ့ဖဲတဂၤဟံၣ်န့ၣ်လီၤ, ဒီးသးဒိၣ်ဖုရၤဟံၣ်န့ၣ်, ဘၣ်မနုၤဃိလဲၣ် ခဲမုၢ်ဆ့ၣ်န့ၣ် ခဲမဟါကီးန့ၣ် ပကဘၣ်ထိၣ်လီၤဒွးလီၤ သးကဘၣ်ဖျဲးဒံးမ့ၢ် သးကဘၣ်မၤယလဲၣ်ယလဲၣ်, ဘၣ်မနုၤဃိနကလဲၤလၢတၢ်အုးလူၢ်လ့ၣ်န့ၣ်တကပၤန့ၣ်, နလဲၤန့ၣ်တၢ်ဆၢကတီၢ်န့ၣ် ကလဲၤန့ၣ် ကတ့ၤတၢ်ဝဲ 15 သီ ဒီးဟဲက့ၤ 15 သီ, ကထီၣ်ဘးလၢဒီဒီလါညါ, နလဲၤမ့ၢ်တုၤန့ၣ် နကဟးလူၤစၢ်ကွၢ်တၢ်န့ၣ်ဒီး ကတ့ၤတၢ်ပှဲၤနံၤပှဲၤသီလၢတ့ၢ်တဘၣ်ဘၣ် တၢ်တဲအီၤသ့ၣ်ခိၣ်. သ့ၣ်ခိၣ်ကနၣ်ထံတၢ်ဃဲးဃဲး, ဘၣ်လဲၤ 15 သီဒီး နၢ်ဟူဘၣ်တဲယဲန့ၣ် ဖးယံာ်ရၤမး, အၢ ဒီးဘၣ်နီတမံၤဘၣ်တဲဝဲဒၣ်. တဘျီန့ၣ်မ့ၢ်ဘၣ်ဃးလၢအဝဲဒၣ်ကၠီလဲၤတၢ်တဲအီၤ အၢ ဒီးသ့ၣ်ခိၣ် တၢ်မၤဒ်လဲၣ်ဒ်လဲၣ်ဂ့ၤန့ၣ်, လဲၤလၢကျဲအီၤဒ်န့ၣ်, လဲၤန့ၢ်နလ့ၣ်ဒ်လဲၤန့ၢ်တကုာ်လီၤ, လၢဝဲတကုာ်ဒ်ကဘၣ်လဲၤက့ၤလၢခီၣ်, ကဘၣ်လဲၤက့ၤလၢခီၣ်န့ၣ် ကဘၣ်လဲၤထီၣ်တၢ်လုၢ်တၢ်တြီ မ့ၢ်ထီၣ်တၢ်ကပၤလိဧါ, ဒီးသ့ၣ်ခဲဝၣ်ခဲ, ကဘၣ်လဲၤဒ်နၤယဲဒၣ်တဲအီၤ, နဃုဘၣ်ဒ်သိးလၢပှၤတီငါတၢ်ဖိမး. တဝီသးပှၢ်တဲအီၤလိၣ်ဘၣ် ပှၤတီငါတၢ်ဖိန့ၣ်, သးဃုဘၣ်န့ၣ်နဖါတံၢ်လ့ၣ်န့ၣ်တဂၤလံ, ကိးဒၣ်လၢအမံၤအသၣ် တၢ်မၤပကကိးမံၤလၢ manager ဝံၤလီၤနၤနီၤ, တၢ်မၤတကိးဖျါဝဲမံၤသၣ်ဒီး, အကဲဒၣ်တၢ်န့ၣ် ပှၤတီငါတၢ်ဖိအခိၣ်မး, ပကကိးလၢ manager လီၤ, နဖါတံၢ် manager လၢန့ၣ်, အဝဲကတဲာ်ကတီၤဘၣ်သးဝံၤလံ ဘၣ်ဃးတၢ်အီၣ်တၢ်အီကျိချံပှၤသၣ်ဒုဒီဒူၣ်ဒီထၢညါ ဘၣ်ပိာ်ဘၣ်ပိာ်နၤဧၢ, မ့မ့ၢ်ဖါတံၢ် manager ဒ်ပှၤဝဲန့ၣ်ပှၤလီၤတံၢ်နၤ, ဒီးကိးထီၣ်လၢအပှၤတဖှဲးန့ၣ် နာ်ကသ့ၣ် ကဲလၢပှၤတီငါဖိနာ်ကသ့ၣ်ဒီး စုဘျၢဒီးတလီၤဆီတမိၤဆိယဘၣ်, ဘၣ်ပိာ်ဘၣ်ပိာ်, ပှၤတဲသကိးတၢ်နံၣ်နူနံၣ်နူလီၤန့ၣ် တဝီသးပှၢ်တဲ ကဲဖါတံၢ်ဖိဒိၣ်, တၢ်ဘျုးနီၤတံၢ်တဲ, တံၢ်ကက့ၤဆိကတပဲာ်ဒီး တၢ်တဲအီၤဖုဖါတံၢ် တဲသကိးတၢ်ဖဲန့ၣ် နံၣ်နူနူ, နံၣ်နံၣ်နူနူ စံးဘျုးစံးဖှိၣ်သးဝံၤလီၤဒီး အဝဲသ့ၣ်ဒၢးဒီးလ့ၣ်ဒီးဟဲက့ၤဝဲလၢတဝီသးပှၢ်န့ၣ် အဒူအတဝီန့ၣ်, ဝဲတဘျီန့ၣ် တၢ်တဲအိၣ်တ့ၢ်ကွံာ်မိၤဆိဖါဘီၣ်သိၣ်တဂၤ, အဝဲဒၣ်ဖါဒိၣ်ခိၣ်တဂၤဒီးကၠီလဲၤတဂၤ ဆ့ၣ်နီၤတဲသကိးတၢ်နံၣ်နူနံၣ်နူ, တဘျီန့ၣ် ကၠီလဲၤတၢ်တဲအီၤဖျဲးကၠီ, ဝဲဒၣ်ဒိၣ်ဖုဘီၣ်သိၣ်, ဝဲဒၣ်နဒူနတဝီဒီး နကဘၣ်ဟဲလၢပဒူပတဝီအံၤဖးယံာ်ညါဒီး တၢ်နဟဲချုးယနီၤ နီၢ်ကီၢ်ကီၢ်နဟဲတချုးဘၣ်. ဝဲပှၤလဲၤဃ့တၢ်မၤစၢၤလဲၤလိၤလဲၤဃ့ဝံၤလဲၤဃ့က့ၤ အတိၢ်အနၢ်ရၤမး, တၢ်လၢန့ၣ်ဒီးပဘၣ်သူၣ်ကိၢ်သးဂီၤလၢပပှၤဒူပတဝီဖိယဲ, တမ့ၢ်ယဟဲဒၣ်လီၢ်ခံဒီး ယပျးလီၤမးယပှၤဖဲယခီၣ်ထံးခံဂၤန့ၣ်န့ၣ်, အိၣ်ဝဲဒၣ်ကၠီကီၢ်ဂ့ၤတဂၤ ကၠီဖိတဂၤန့ၣ် အဝဲသ့ၣ်သ့ၣ်ခံဂၤန့ၣ်, မၢဟံးမူဒါဆိကမိၣ်စၢၤလၢယလီၢ်, တဟဲဘၣ်ဒီးမၤတဘၣ်ဘၣ် ဃ့တၢ်မၤစၢၤ, တဟဲဘၣ်ဒီးပှၤတဲလၢခိးဒိၣ်ထီၣ်လၢပှ့ၤ ကွၢ်ကသးလၢာ်နၤတဲဝဲဒၣ်, ဆိကမိၣ်ဝဲလၢက့တၢ်အံၤ 10 ဘိ 20 ဘိ တၢ်ပှဲၤပှဲၤ ဆိကမိၣ်လၢပအီၣ်ဖျိပစိၤဒီး ပကဘၣ်လဲၤန့ၣ် အိၣ်ဒီးတၢ်လီၢ်လၢလီၤဘၣ်ယိၣ်ဒီဒူၣ်ဒီထၢ, ပှၢ်ဒူပှၢ်ကိးနီၢ်ဆိန့ၣ်, မ့မ့ၢ်ဘၣ်ဃးလၢဖးဒိၣ်ခိၣ်တဲမ့ၢ်တၢ်တဲအီၤကၠီတဲန့ၣ်ဘၣ်လီၤ. ဝဲဒၣ်ဖဲပဃုာ်ခံလီၤနာ်ကသ့ၣ် ပှၢ်ဒီးတၢ်အုးသ့ၣ်ရၢၣ်ဘံဘူစၢၤသၢပြးလီၤ ဟဲလီၤအီၣ်ဘုဟဲလီၤအီၣ်ဟု, မ့မ့ၢ်ဘၣ်ဃးလၢ အပုၢ်ဒ့ခွါကိးအဖါကထံမုၢ်န့ၣ် ပှၤကွၢ်တဘၣ်မဲာ်လၢၤပှၤတဂၤန့ၣ် အကၠီတၢ်တဲအီၤ ကွၢ်တဘၣ်ဘျီယဲတဲ, အိၣ်ဆိဝဲကလၢသးပူၤယဲန့ၣ်ကဲလံတဝဲ, ကဲမံၤမံၤမ့ၢ်မ့ၢ်ဒီး ဘၣ်အီၣ်လုၢ်ထံလုၢ်နိဝံၤ အီၣ်မ့ၤအီထံတခီဝဲဒၣ်. တဘျီန့ၣ် အဝဲသ့ၣ်န့ၣ် လဲၤလုၢ်ထံလဲၤလုၢ်နိ အီၣ်မ့ၤအီထံဝံၤလီၤဒီး ဆ့ၣ်နီၤတဲသကိးခဲန့ၣ် မုၢ်ဟါလီၤတုၤ, မုၢ်ဟါလီၤတုၤလီၤန့ၣ် တၢ်တဲအီၤမ့ၢ်ဘၣ်ဃးလၢအပၢ်န့ၣ် ကိးဖှိၣ်အဖိခွါခဲန့ၣ်, ကဲတၢ်တဲအီၤဖိခွါဒိၣ်ဖိခွါဆံး, သုဟဲလၢပၢ်အိၣ်တဘျီဖိ, ခဲမုၢ်ဆ့ၣ်ဒုးသုကဘၣ်လဲၤတၢ်ယံၤဒိဒၣ်. အဘျီန့ၣ် တၢ်တဲအီၤဆ့ၣ်နီၤတဲသကိးလံ တၢ်တဲအီၤဘၣ်လီၤပၢ်ဘၣ်မံၤမံၤအီၤ, ကဲတၢ်တဲအီၤပၢ်ဧၢ ဖိခွါဧၢ, လၢညါခီၣ်ထံးခီၣ်ဘိဒီး ပၢ်ဒုးသိၣ်လိနသုတၢ်ကူၣ်ဘၣ်ကူၣ်သ့ဒုးဖးတရၤညါက့, ပၢ်ဆိကမိၣ်သး ပၢ်ဆိကမိၣ်ဒီးသုကပူၤဖျဲးဒီးတၢ်အၢတၢ်သီတၢ်ကီတၢ်ခဲ, အဃိသုမ့ၢ်လဲၤမ့ၢ်က့ၤတၢ်တဘျီလၢ်လၢ်န့ၣ် သုကဘၣ်အိၣ်ဒီးတၢ်ပလီၢ်ပဒီ တၢ်တဲအီၤပၢ်တဲ. လီၤဆီဒၣ်တၢ်န့ၣ် ခါခါဒုးသုဟံးပှၤကျိၣ်ပှၤစ့လံ. မ့ၢ်ဘၣ်ဃးလၢသုသ့ၣ်ခိၣ်န့ၣ် သုကဘၣ်မၤန့ၢ်အတၢ်ဖံးတၢ်မၤလၢယိယိတီတီ, မၤလၢသူၣ်ဒီဖျၢၣ်သးဒီဖျၢၣ်, မၤလံၣ်မၤလီဆါတဂ့ၤ. မ့ၢ်ပၢၢ်တုၤလၢမုၢ်နၤတၢ်က့ၤ သုမ့ၢ်ခိးဘၣ်က့ၤ သုမ့ၢ်ခိးကွၢ်တၢ်န့ၣ် တဘၣ်လိၣ်မံသပ့ၤတဂ့ၤ, ကွၢ်မံလီၤတံၢ်, ဆၣ်ဖိကီၢ်ဖိနာ်ကသ့ၣ် ဟးခးကြီဟးခးမူၤဒီတဂ့ၤ, သုမ့ၢ်ခးန့ၣ် ခးလၢသုအီၣ်ဂီၢ်, မ့တမ့ၢ်န့ၣ် ခးလၢဒီသဒၢလၢကစၢ်ဂီၢ် တၢ်တဲအီၤပၢ်တဲ. ပၢ်ဧၢ ဘၣ်နီတမံၤဘၣ်, မ့ၢ်ဘၣ်ဃးလၢနတၢ်သိၣ်တၢ်သီ နတၢ်ကူၣ်ဘၣ်ကူၣ်သ့ နသိၣ်လိနဲၣ်လိဘၣ်န့ၣ် ပတသးပ့ၤနီၣ်ဘၣ်. အိၣ်ခိးယဝဲဒၣ် မ့ၢ်န့ၣ်ပၢ်က့ၤန့ၢ်သုတၢ်တမံၤ, တဲကတၢၢ်န့ၣ် ပၢ်က့ၤဝဲနုာ်ဖဲဒၢးကိးပူၤတဖျၢၣ်ဖိန့ၣ် ဟဲထီၣ်ကၠီၤဝဲဒၣ်ဖဲန့ၣ်ခံပျံၤဒံးအီၤ ဖဲပကၠီန့ၣ်သု. တၢ်မၤဒီးအသၣ်န့ၣ်မၤလၢထိးမံၤမဲခံဘ့ၣ်နီၤ ထိးမံၤမဲတီၢ်န့ၣ်, ဟ့ၣ်လီၤဖိခွါဖဲန့ၣ်တဂၤတဘ့ၣ်. ဝဲဒၣ်တဘျီန့ၣ် ပမ့ၢ်တဲလၢသထ့ဖုပှၢ်ဒီးတဝီသးပှၢ်န့ၣ် အဝဲသ့ၣ်ဟဲက့ၤတုၤလၢဒူသဝီဖဲန့ၣ် မုၢ်ဟါလီၤတုၤ, မုၢ်ဟါလီၤတုၤန့ၣ် ဖဲတဝီသးပှၢ်ဟံၣ်မဲာ်ညါန့ၣ် အဝဲသ့ၣ်ဝဲလီၤလံ, အဝဲဒၣ်သ့ၣ်အဝဲတမံၤနၤဧၢ, အီၣ်နၤဃဲန့ၣ် မၤမူဒၣ်ပၠးဖဲန့ၣ် ဖဲရ့ ဖဲရ့ ဖဲရ့န့ၣ် ဖါကထံန့ၣ် ပဒိးပဒ့ၣ်အမုာ်ယဲနၤ, ကွၢ်ထီၣ်ဝဲကၠီမဲာ်ဒီးအကၠီသကိးသ့ၣ်န့ၣ်, တမ့ၢ်မးတၢ်တဲအီၤကၠီသ့ၣ် အီၣ်တၢ်တနံၤညါအံၤ မ့ၢ်မိၤဆိခံဂၤသၢဂၤန့ၣ် သးကွၢ်တဘၣ်မ့ၢ်လၢနၤ, ပှၤလဲၤဃ့အတၢ်မၤစၢၤမၤသးဒ်သိးအကျၢၤ မၤသးဒ်သိးအသ့, ဝဲယိၤသးလဲၤလိာ်ထုးယံၤထီၣ်တၢ်ဆၢကတီၢ်, မ့ၢ်အခီဒိၣ်ဒီးပှ့ၤမးတဘၢဘှဲန့ၣ် အဲၣ်ဒိးန့ၢ်ကျိၣ်အါ အဲၣ်ဒိးန့ၢ်စံးအါ ပှၤကဲယကွၢ်တဘၣ်မ့ၢ်လၢၤတဝဲဒၣ် ပှၤတဲကတၢၢ်လၢဖါစတံန့ၣ် ကွၢ်မ့ၢ်သးန့ၣ်, ကဲတၢ်တဲအီၤဖုဒ့, တၢ်ဂ့ၢ်တၢ်ကျိၤကသ့ၣ်တရၢအံၤန့ၣ်, နကွၢ်ဃီတဘျီနတသ့ၣ်ညါ, ပဟးလူၤဃုဒၣ်ဘၣ်ဃးလၢမိၤဆိဒီး ပှၤဒူပှၤတဝီဒီးအိၣ်တဖျၢၣ်ခံဖျၢၣ်ယဲ, လၢပကမၢအဝဲသ့ၣ်သ့ၣ်လဲၤစၢၤဘၣ်လၢတၢ်အၢလူန့ၣ် နတကပၤန့ၣ် နဃုလဲၤလိာ်နဃုတန့ၢ်ဘၣ်, နဟ့ၣ်အီၤစ့အါမးတမၤဒံးဘၣ်, နတထံၣ်အီၤတဝဲ တဘျီဒီးအကၠီ, ပှၤကၠီလၢမူဒီးတၢ်အၢဒီး နတဲဘၣ်တၢ်တဲဖုဒ့, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ တၢ်တဲအီၤကၠီတဲ, နဟဲပၠးပခံန့ၣ် ပှၤမဲာ်ခိၣ်မဲာ်ညါန့ၣ် ပသိၣ်ပသီနၤမးမးလီၤ. ဘၣ်ဃးလၢတၢ်ယူးယီၣ်ပာ်ကဲပှၤကူပှၤကညီတဂၤဒီးတဂၤန့ၣ် ကဘၣ်အိၣ်, နမၤသးဒီးနဟဲလၢခူပူၤလၢဝ့ၢ်ပူၤ နမၤဒ်သိးနမၤသ့အီၣ်သ့, နတၢ်ကတိၤန့ၣ်ဆူၣ်ဒီးမးကၠီတဲ, မၤရ့ဘျီအါရ့ကၠီတဲ မၤဘျီအါဒီး, ပှၤ ကၠီနီၣ်က့ၤနၤသ့ၣ်ဝံၤလီၤ. ဒ်သိးပှၤဝဲပတဲ နတဲတကုာ်ကုာ် ပမၤတၢ်ကုာ်ကုာ်ယလီၤတဝဲ, အကၠီအံၤန့ၣ်လီၤအိၣ်ဃိဒိၣ်ဃဲ, တဘျီဒီးမ့ၢ်ဘၣ်ဃးလၢ အဝဲဒၣ်မီၤညိၤန့ၣ် ကွၢ်ထီၣ်ဝဲဒိၣ်ဖုန့ၣ်မဲာ်သၣ်န့ၣ် ဒိၣ်ဖုအလၢမူမဲာ်သၣ်န့ၣ်, မ့ၢ်ဘၣ်တၢ်တဲအီၤဒိၣ်ဖု, တၢ်မၤသးကွၢ်လၢမိၤဆိဖဲန့ၣ် ခံဂၤသၢဂၤဒီး အဝဲသ့ၣ်သ့ၣ်သၢန့ၣ်ဒီး, ပတုၤလၢတဝီသးပှၢ်မ့ၢ်စဲးန့ၣ်ဘၣ်ဒီး ယဆိကမိၣ်ဒီးယနာ်ကသ့နီၤပှၤသၢဂၤန့ၣ်, တဲကတၢၢ်ဒီး, ဝဲဖးကထံန့ၣ်သီၣ်လံနၤ ပှၤသၢဂၤန့ၣ်သ့ၣ် ယကွၢ်မ့ၢ်ညါတပှၢ်မ့ၢ်ထဲန့ၣ်တဲလဲၣ်, အမ့ၢ်ပှၢ်နာ်ကသ့ၣ် ကပှၢ်န့ၢ်သးဖဲအနံၣ်လီၤဒီး, ညါဘီၣ်ဘီၣ်ဘီၣ်တမ့ၢ်န့ၣ် ကဟးမးလၢခ့ပူၤလၢပှၢ်ပူၤပှဲၤဘျီလဲၣ်, မ့ၢ်ကျိ river မ့ၢ်ကခးဘၣ်ဘျီဘျီဧါ, အကညီအူဂ့ၤက့န့ၣ်ဧါတဝဲ, အကၠီန့ၣ်ကွၢ်ဂီၤအိၣ်မးဟ့ယိၤ, ကစၢ်ဃိဒိၣ်ဃဲ တတဲဝဲလၢၤယဲဘၣ်နၤ တဘျီန့ၣ် တၢ်တဲအကၠီန့ၣ်ကွၢ်တၢ်ကိၢ်တၢ်ဃၢၤအဖျီၣ်, ဒီပုၢ်လၢလၢယီၤရၤလီၤလဲၤဖျီၣ်တဝဲဒၣ်, လၢယီၤဒီးတမ့ၢ်လၢမိၤဆိလၢယီၤ မိၤဆိစီၤလၢခုၣ်မ့ၢ်ဘၣ် ပှၤမံၤလီၤဂာ်နီၤ, တဝဲဒီပုၢ်လၢယီၤရၤလဲၤဖျီၣ်တဝဲ, ဒီပုၢ်လၢယီၤန့ၣ် လဲၤမၤန့ၢ်ကၢ်န့ၣ် တဝဲဒၣ် အဝဲသ့ၣ်သ့ၣ်လဲၤဃုန့ၢ်ဝဲဘၣ်ဃးလၢညါသိးဒီးပံၤမး, လၢကလဲၤလၢကျဲအဂီၢ်န့ၣ် ဘၣ်ဃးလၢပှၤတီငါတၢ်ဖိသ့ၣ်မတၤ အတၢ်မၤတၢ်တဲအီၤ ဘၣ်သ့ၣ်သ့ၣ်ကဟဲက့ၤခဲဂီၤလီၤ. ခဲဂီၤ မ့ၢ်ခဲဂီၤဒီး မ့ၢ်ဒ်လဲၣ်ဒ်လဲၣ်ဒီး ခါခါဒီးဘၣ်ဂီၢ်တၢ်လံ တၢ်တဲအီၤဒီပုၢ်သ့ၣ်, အံၤဒီးပအီၣ်လၢာ်က့ၤတၢ်တခါဝံၤလီၤဒီး ပအီၣ်မ့ၤအီထံဝံၤပမံလီၤ. ဘၣ်မနုၤခဲမုၢ်ဆ့ၣ်ဒီး တၢ်ဖံးတၢ်မၤအိၣ်ခိးလီၤပခိၣ် ပကဘၣ်ဖျိးလၢဂီၤဂီၤလီၤ တၢ်တဲအီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ဆ့ၣ်နီၤတဲသကိးတၢ်နံၤနူနံၤနူ နတဘျီန့ၣ် လဲၤလုၢ်ထံလုၢ်နိတုၤလၢအီၣ်မ့ၤအီထံဝံၤလီၤဒီး တချုးမံဘၣ်န့ၣ် အဝဲသ့ၣ်သ့ၣ်န့ၣ် ဆ့ၣ်နီၤတဲသကိးတဖျၢၣ်ဖိဒီး မံဝဲန့ၣ်နၤ, မံ မံ မံပၢၢ်တုၤလၢမုၢ်ဝါထီၣ်တုၤဘျီဒ်န့ၣ်, ပှၤတၢ်တဲလၢယီၤန့ၣ်ဟဲက့ၤလံ. လၢယီၤဒီးဘၣ်မနုၤဃိလဲၣ် ပှၤတီငါဖိဒီးမၤဝဲကတဲာ်ကတီၤပှၤလ့ၣ်န့ၣ် အိၣ်သၢခိၣ်လွံၢ်ခိၣ်ညါ, ဖဲလ့ၣ်သၢခိၣ်လွံၢ်ခိၣ်န့ၣ်အပူၤန့ၣ် ပှၤတၢ်အီၣ်တၢ်အီဒီးကျိချံပှၤသၣ်ဒုဒီဒူၣ်ဒီထၢနၤ. တဘျီန့ၣ်တၢ်တဲဝဲဒၣ် လၢမူန့ၣ် ထံၣ်ဝဲဒိၣ်ဖုဖျီၣ်တၢ်တဲဒိၣ်ဖု ဟဲက့ၤပၢၢ်လံမးနၤ, ဟဲက့ၤပၢၢ်လံတၢ်တဲဒိၣ်ဖု, ပှၤဟဲက့ၤတုၤလီၤဖဲသဝီခိၣ်ထီၣ်ဒ် ပှၤတိၤတၢ်တမံၤနၤဧၢ, နသုပီစၢ်ဘၣ်ဒ် မ့ၢ်သုပီကဘၣ်ယၤသးထံၣ်မနုၤလဲၣ် ထံၣ်မနုၤလဲၣ်တဝဲကျၢၤဧါတဝဲ, အတဝဲသးထံၣ်ပသ့ၣ်ထုးဘီသိၣ်ဖးဒိၣ်တဒု ဟဲလီၤတုၤလၢသဝီခိၣ်ထီၣ်ညါဒီးတဝဲ, ပှၤလၢဖုမၤဆၢဖုဒီး, တၢ်တဲအီၤလၢနံၤခိၣ်ပှၢ်လၢ်ကျါကဲအံၤလီၤ တၢ်တဲအီၤဒိၣ်ဖု, တဲကတၢၢ်န့ၣ် ဖါကထံတဲဝဲဒၣ်, တၢ်ပှၤဒူပှၤတဝီသ့ၣ်တဖၣ်ဒီး ဘီသိၣ်တၢ်ကဝဲၤကဟဲလီၤသ့ တၢ်လဲၤထီၣ်လဲၤထီတအိၣ်, ဒ်သိးလၢပကတဲမး, ကတဲတၢ်လဲၤထီၣ်ဒ်သိး လဲၤထီၣ်ဒ်သိးလၢခိၣ်ပူၤလၢဝ့ၢ်ပူၤ ပကတဲမးလၢပှၤလဲၤတၢ်က့ၤတၢ်သ့ၣ်တဖၣ်န့ၣ် တအိၣ်ယဲမ့ၣ်အူဖးဆါဘျီဒီး ကတဲဝဲကဲန့ၣ်ကဲဒီး တၢ်ဟးလီၤဒီးတအိၣ်, တၢ်မၤဂ့ၤတမံၤဖဲမုၣ်ကနီၤအိၣ်လီၤတဝဲဒၣ်, တဲဒၣ်န့ၣ်ကွၢ်ထီၣ်တဝီသးပှၢ်ဖိမုၣ်မဲာ်သၣ်ဘျါ, အကၠီကွၢ်ကွၢ်မဲာ်သၣ် တၢ်တဲအီၤဖုဒီး, ဟးမၤကြီနၢ်ကၠိရ့အီၤကၠီတဲ, တၢ်တဝီသးပှၢ်ဖိမုၣ်, သးတမၤနၢ်ကၠိထီၣ်ဘၣ်တၢ်တဲအီၤကၠီ တဲကတၢၢ်န့ၣ် တၢ်တဲဝဲဒၣ်တုၤလၢအီၣ်မ့ၤအီထံဝံၤဒီးကတဲာ်ကတီၤဘၣ်သးလံ, ပှၤတၢ်တဲမ့ၢ်ဘၣ်ဃးလၢပှၤတီငါတၢ်ဖိဒီးအိၣ်တဘျုးဂီၤညါကဲ, တကိးဖျါဝဲမံၤသၣ်ယဲဘၣ်, တမ့ၢ်ကိးဖျါန့ၣ် ပှၤယတိၢ်နီၣ်တဘၣ်လၢၤယဲဘၣ် တၢ်အဂၤအါဘျီဒီး ဝံသးစူၤလီၤနၤ ကိးမံၤဝဲသၣ်မ့ၢ်ကမၣ်ဒီပုၢ်ဒီဝဲၢ်သ့ၣ်, ပှၤတုၤလၢကတဲာ်ကတီၤထီၣ်ပာ်သးဝံၤလီၤန့ၣ် ဒၢးထီၣ်ဝဲလ့ၣ်ဒီးဖျီ, နလွဲဒီးလွဲ, လွဲလွဲတ့တၢ်ဒီးဖဲန့ၣ် ခံနၣ်ရံၣ်န့ၣ် လဲၤတုၤဖဲပှၤဒီပုၢ်ဝဲၢ်ခံဂၤန့ၣ်အတီၤဒဲန့ၣ်, လဲၤတုၤဒီးဖဲန့ၣ်ဘျီဒုန့ၣ် အဝဲသ့ၣ်သ့ၣ်န့ၣ် ကတဲာ်ကတီၤပှၤတၢ်ဖိတၢ်လံၤဒီးအိၣ်ခိးလီၤပာ်စပၢၤစၢၤသ့ၣ်ဝဲန့ၣ်, တဘျီန့ၣ် တချုးစံၣ်လီၤန့ၣ် အပၢ်တၢ်တဲအီၤကဲ, ဖိခွါဧၢ ဒ်သိးပၢ်မၢလီၤနီၤနီၤ မၤမ့ၢ်မုာ်နီၤပှၤတဲ တလိၣ်ဘၣ်တၢ်တဲအီၤပၢ် လၢသူၣ်ကိၢ်သးဂီၤလၢပဂီၢ်တဂ့ၤ, တၢ်မ့ၢ်နအိၣ်လၢခံဒီး နဖံးအီၣ်တၢ်မၤတၢ်မ့ၢ်တသ့ဘၣ်နီတမံၤဘၣ်, နီၢ်လၢမုၢ်ဂၤလဲၣ်န့ၣ်ခံဂၤန့ၣ် သးလဲၤငါနီၣ်ဝံၤလံ, ဘၣ်ဃးလၢယမၢဟဲဖီကံနၤ ဒ့ၣ်နၤထံဖိနိဖိ, အပၢ်နနံၤလီၤကမူၣ်ကမူၣ်, တဲကတၢၢ်န့ၣ် အဝဲသ့ၣ်သ့ၣ်န့ၣ် ဒၢးထီၣ်လ့ၣ်ဒီးဖျီ, လဲၤထီၣ်ဒီးဖဲပှၢ်ကတီၢ်ထံးန့ၣ် ပှၢ်ပကတဲမးအိၣ်လၢနံၤခိၣ်ပှၢ်လၢ်ကျါယဲန့ၣ် တၢ်နကွၢ်မုၢ်နုာ်ဒီးပှၢ်မုၢ်ထီၣ်ဒီးပှၢ်နၤဧၢ, ပှၢ်သ့ၣ်တဖှဲးန့ၣ် လွဲတလွဲ လွဲတလွဲ လွဲလွဲတၢ်န့ၣ်တၢ်တွဲဒ့ယံာ်ဒ့ခဲထီၣ် ဒ့ယံာ်ဒ့ခဲထီၣ်နၤဧၢ, လ့ၣ်ကျိၤမနၤကျိၤဒ့ၣ်နီၣ်ထီၣ်မနၤထီၣ်ယံာ်လီၤ တၢ်ပှၤတလ့ၣ်လူၤကျီကျီဘၣ်ထံၣ်ဧါ, တဘျီန့ၣ် အဝဲသ့ၣ်သ့ၣ်န့ၣ် လွဲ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 ဒီးန့ၣ် ပှၤတၢတၢတနံၤ ခံနံၤတနံၤန့ၣ်ကသ့ တတိၢ်လၢတၢ်ကီတၢ်ခဲနီတမံၤမံၤယဲၢ်ဘၣ်. တၢ်မၤတၢ်ဘၢၣ်စၢၤန့ၣ် လဲၤဝဲဒၣ်န့ၣ် ပှၢ်ဘၣ်ဃးလၢသ့ၣ်ဒိၣ်ကျိၤသွါဒီး တခိၣ်ခိၣ်ဒီးဘၣ်ခံဖီဟုသၢဖီဟု, ထံဒီးဖဲန့ၣ်ဒီးထိၣ်မံဒီးဆီမံ, တကးဘၣ်ဒီးထိၣ်ပှၤမးပၣ်ဒံးနၤဧၢ, ဒီးထိၣ်မံဘၣ်တဒူၣ်ဒူၣ်န့ၣ် ပှၢ်ဖုးသံပျီၢ်ဂီၤဒီးလ့ၣ်ဟဲမနၤဟဲန့ၣ်, ဘၣ်တပဲာ်ပဲာ်န့ၣ် စ့ၣ်ဖၠးဖဲလၢမညါန့ၣ် ဖြး ဖြးဖြးဖြး ပှၢ်အဖှဲးအဖှဲးအါလီၤဒီး ပှၤတီ ပှၤမၤတၢ်ဖိသ့ၣ်တဖၣ်န့ၣ် နာ်ကသ့ၣ် တၢ်တဲဝဲဒၣ် ခးနုာ်ဖဲန့ၣ် ခံဒုဖိညါယဲၢ်, တဘျီန့ၣ် အဝဲသ့ၣ်န့ၣ်လွဲ နတၢ်တဲလွဲတလွဲ လွဲတလွဲ ပှၤလၢအိၣ်ဒၣ်တၢ်မဲာ်ညါကတၢၢ်န့ၣ် ဘၣ်ဃးလၢ ကၠီလဲၣ်န့ၣ် အိၣ်တၢ်မဲာ်ညါကတၢၢ်, ပှၤအိၣ်ဒၣ်တၢ်ခၢၣ်သးန့ၣ် ဘၣ်ဃးလၢပှၤထ့သ့တကပၤန့ၣ် ကွဲးဒၣ်ဖးဒိၣ်ခိၣ်, မိၤဆိပာ်ဘီၣ်သိၣ်န့ၣ် အိၣ်လၢလီၢ်ခံကဒီးတကပၤဒီး အဝဲလဲၤလဲၤပှဲၤဒၣ်ဖဲသၢသီတသီနၤဧၢ, ပှဲၤဒၣ်ဖဲသၢသီတသီန့ၣ် တၢ်တဲဝဲဒၣ် လဲၤတုၤလၢတၢ်လီၢ်လီၤပျီဖဲန့ၣ်တကွဲးန့ၣ် အိၣ်ဒီးထံကျိဖဲန့ၣ်တဘိ, ထံကျိတဘိန့ၣ်ဒုးဖးလဲၢ်ဖိညါက့ၤ ဘၣ်ဒီးကဖးယီၤညါက့ၤနၤဧၢ, တၢ်မၤဖဲထံကျိနံၤထဲးဒ်တၢ်လီၢ်ပျီဝဲကတၢၢ်တၢၢ်လၢတၢ်မဲာ်ညါန့ၣ် မ့ၢ်အိၣ်ဒုးအိၣ်ဖဲနီၣ်ဘူဘူဖိဘူဘူဖိန့ၣ် တဘျီန့ၣ် အဝဲသ့ၣ်သ့ၣ်လွဲ လွဲလွဲလွဲဒီးဖဲန့ၣ်တကွဲးန့ၣ် တၢ်တဲကဘၣ်လၢမုၢ်ဃ့လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်လံ. ဝဲမ့ၢ်ဘၣ်ဃးလၢသထ့သ့ၣ်တဖၣ်န့ၣ် တၢ်တဲဝဲဒၣ်အဝဲသ့ၣ်န့ၣ်လီၤကမၢကမၣ်ယဲၢ်, လဲၤတုၤလၢဖဲထံကျိကၢၢ်နံၤန့ၣ် ထံပာ်သ့ထံၣ်ဝဲဒၣ်သမၣ်သ့ၣ်တဖၣ်န့ၣ်ဒုး ဟဲထီၣ်လိာ်သးလၢဝဲဒၣ် ကၢၢ်နံၤထဲးန့ၣ် တဘိ တဘိတဘိနၤဧၢ, ဝဲ တဘျီဒီးဝဲ အဝဲသ့ၣ်တဖၣ်န့ၣ်ကွၢ်သး ဝဲတဖု ဝဲတမၣ်လဲၤမတၤန့ၣ်ဟါ, တမၣ်လဲၤလဲၤ အဘျီန့ၣ်မ့ၢ်ကွၢ်လၢအဝဲကွၢ်ဃီၤလၢမိၤဆိဖါဘီသိၣ်န့ၣ် အဝဲလဲၤထီၣ်လၢတၢ်မဲာ်ညါတပဲာ်ပဲာ် ဟဲက့ၤလီၤဖဲတၢ်ခၢၣ်သးပဲာ်ပဲာ် မ့ၢ်အတဲသကိးတၢ်တကၠိၣ်ကၠိၣ်အတဲတဘၣ်ဘၣ်နၤဧၢ, ဝံၤလီၤဒီး ပှၤနၤဖါစတံန့ၣ် အဝဲခွဲးတံၢ်ဝဲဒၣ်ဖးဒိၣ်ခိၣ်န့ၣ် အုဖဒ့ အုဖဒ့ ဒီးမိၤဆိဖါဘီသိၣ်လဲၤထီၣ်တဲတၢ်မဲာ်ညါတပဲာ်ပဲာ် ဟဲက့ၤလီၤဖဲတၢ်ခၢၣ်သးပဲာ်ပဲာ် အတဲမနုၤဒုးတၢ်ဂ့ၢ်တၢ်ကျိၤလဲၣ်. အီ မိၤဆိဖါဘီသိၣ်ဧါ, တဲလၢလီၢ်ခံန့ၣ် တဲဝဲဒၣ် ဘီသိၣ်ဟဲလူၤဖၠးပခံ တဲဝဲဒၣ်, ဘီသိၣ်လူၤဖၠးပခံ, ပှၤဖါကထံန့ၣ်ယီၤထီၣ်ဃီလၢန တၢ်ဘီသိၣ်တၢ်ဒီးသုပျံၤသုဖုးမၤတၢ်တဘၢဘၢညါလဲၣ်, သုဟဲဒၣ်ဂၤပှဲၤအိၣ်ဒီးကျိတဝၢ်တဲဝဲ, ဖးဒိၣ်ခိၣ်တၢ်တဲအီၤ နဲဒၣ်နကျၢၤနဲဒၣ်န့ၣ်, ဘီသိၣ်ဟဲလူၤဖၠးန့ၣ် မ့မ့ၢ်တဒုန့ၣ် အတဘၣ်တၢ်နီတမံၤဘၣ်, တၢ်ဟဲဒၣ်သၢဒုလွံၢ်ဒုညါ, ဘၣ်ဒီးကဘၣ်ဒီးဒီဖိမိၢ်အသ့ၣ်ညါဘၣ်တဲဝဲဒၣ်, တၢ်လီၢ်တတီၤအံၤ ဘီသိၣ်အိၣ်ဒီဒူၣ်ဒီးညါက့ၤ အဝဲတဲလီၤဒီး ဖါကထံန့ၣ်မဲာ်သၣ်လီၤမိာ်ညါက့ၤနၤ, ပှၤ တဘျီန့ၣ်မ့ၢ်ဘၣ်ဃးလၢ အဝဲဒၣ် တကၠိၢ်ဖိန့ၣ် တဲကတဲလီၤဒီး မိၤဆိဖါဘီသိၣ်န့ၣ် ဟဲထီၣ်လံ ဟဲထီၣ်တုၤလီၤ ကဲတၢ်တဲအီၤသ့ခိၣ် ဒ်လဲၣ်ဒ်လဲၣ်ဒီး ပအိၣ်ဘှံးအိၣ်သါဖဲဒုးတသ့ဘၣ်နၤ, ခဲခဲအိၣ်လၢတမၣ်မနၤမၣ်ဒီး ယဆိကမိၣ်ဒီးသုတအဲၣ်ဒိးကဲန့ၣ်တမၣ်ဆၣ်ပၠးလဲၣ်နၤ, အါ နတၢ်တဲအီၤဒိၣ်ဖု, ပှၤကဲန့ၣ်တမၣ်ဆၣ်တဘူၣ်ဘၣ်, မံၤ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 ဒီး တၢ်နကလဲၤအိၣ်ဘှံးအိၣ်သါကိၤပလီၢ် လဲၤအိၣ်ဘှံးအိၣ်သါလၢတၢ်မဲာ်ညါဒီးတကုာ်ဒီး နကဘၣ်လဲၤဒီးကဘၣ်တၢ်ပနံး 30 ဘျဲၣ်ဘျဲၣ်ဘူး ပနံး 40 ဖဲန့ၣ်, ဘၣ်မနုၤအလၢန့ၣ်တကုာ်ဒီး မၤသးထံဒီၣ် ဒီးထံကျိနီၣ်ကသ့ၣ်အံၣ်လီၤက့ၤ ဒီးလၢအါယဲန့ၣ် ယဆိကမိၣ်သမၣ်တအိၣ်ဘၣ်တၢ်လီၢ်ဖဲန့ၣ်, ကဟဲက့ၤမံဘၣ်ဒီးအိၣ်တဘျီခံဘျီညါကဲ, လဲၤမ့ၢ်တုၤလၢမၤအိၣ်ဘှံးအိၣ်သါနၤဟါ, တဲကတၢၢ်န့ၣ် အဝဲသ့ၣ်န့ၣ်လွဲ လွဲ လွဲလွဲမ့ၢ်တဲလၢဖုန့ၣ် ဖဲန့ၣ်ကဘၣ်လၢ 4 နၣ်ရံၣ်ဘျဲၣ် ဘူး 5 နၣ်ရံၣ်လီၤဒီး လဲၤတုၤလီၤဖဲတၢ်လီၢ်ဖဲန့ၣ်တကွဲးန့ၣ်, လဲၤတုၤလီၤဖဲန့ၣ်တကွဲးန့ၣ် အဝဲသ့ၣ်န့ၣ်ဃဲးလီၤဝဲကျီၢ်ဃဲးလီၤဝဲပနၢ်န့ၣ်, မ့ၢ်ဘၣ်ဃးလၢပှၤဖံးတၢ်မၤတၢ်ဖိသ့ၣ်တဖၣ်န့ၣ် တၢ်တဲဝဲဒၣ် တဂၤလၢမူဒါမူဒါ လၢဖီအီၣ်တံၤအီဆၢဖီအီၣ်တံၤအီ လၢဆးလီၤလီၢ်ဆးလီၤကျဲဆၢ ဆးလီၤလီၢ်ဆးလီၤကျဲလီၤ ဃုပာ်သ့ၣ်မုၢ်ဝါဘိန့ၣ် လၢလဲၤပျဲအီၣ်က့ၤဝဲအကျီၢ်အပနၢ်အထံဒီး လဲၤပျဲအီၣ် တဘျီန့ၣ် မ့ၢ်ဘၣ်ဃးလၢ မိၤဆိသၢနၤလီၤန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤ နံၤနူၤ အဝဲသ့ၣ်ကဘၣ်အိၣ်ဘှံးကဘၣ်အိၣ်သါနၤဧၢ, ဝါ တၢ်တဲန့ၣ် ပှၤလၢတပျၢ်ပှၤဘူးဒီးလၢမုၢ်ကလီၤနုာ်လၢကစၢၢ်ချၢန့ၣ်, ဝါလၢထံနံၤကျိနံၤထံးန့ၣ် ကျိပာ်အိၣ်ဒီးနၤဧၢ, ကျိပာ်အိၣ်ဒ်န့ၣ် မိၤဆိဖါဘီသိၣ်န့ၣ်ဂဲၤထၢၣ်ညါရီၤ, မိၤဆိဖါဘီသိၣ်ဂဲၤထၢၣ်ရီၤန့ၣ် ကွၢ်လီၤဝဲဒၣ်ကၠီလဲၣ်မ့ၢ်သးန့ၣ် ကဲတၢ်တဲအဒိၣ်ဖု, ကဲပလဲၤလူၤကွၢ်ပၠးတထံၣ် မ့ၢ်ကျိပာ်အိၣ်သီလၢနၤ မနုၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ်, ဒ်လဲၣ်ဒ်လဲၣ် မ့ၢ်ပှၤလဲၤပၠးပခံနီၣ်ရဂ့ၤဒ်အီၤတၢ်တဲအီၤ, တဲကတၢၢ်န့ၣ် မိၤဆိဖါဘီသိၣ်ဒီးကၠီလဲၣ်န့ၣ် လဲၤစံၣ်လီၤတူတူတူတုၤလီၤလၢထံကျိနံၤထံးန့ၣ် ပှၤထံၣ်ပှၤနီၣ်လ့ၣ်ဖိ ဖဲမုၢ်ဆါခီဖဲအကျါတဂၤနၤဧၢ, ပှၤတၢ်ပူၤလီၢ်ပူၤတ့ၢ် ကဲကနဲၣ်တၢ်သုတၢ်သုနၤဧၢ, လီၤတုၤလီၤလၢဖီလီၤတၢ်တဲအီၤဖုဒ့, ဝဲဒၣ်သုခးမနုၤလဲၣ်, ဝဲဒၣ်သုလီၤပှီၤယူၤလဲၤလဲၤမနုၤ, တၢ်ဘၣ်ဒိနၤတၢ်ပှၤတၢ်တဲအီၤကၠီဧၢ, ဆိကမိၣ်သးကဟဲလၢပျဲအီၣ်ကျီၢ်ထံပနၢ်ထံလုၢ်ထံလုၢ်နိန့ၢ်အီၤဒီး ပှၤလၢတၢ်တတိၢ်သူၣ်ပာ်သးဝံၤန့ၣ် ပၢၢ်ထီၣ်လၢဘီသိၣ်တဒုန့ၣ်, ဝဲဟဲတဖိသးဒ် တၢ်မၤဂ့ၤကျါဒီး အဝဲတဖိန့ၣ် တဘၣ်ဖးခၢၣ်ဒၢၣ်ဘၣ်, အဝဲ ကွၢ်အါဒိၣ်လၢသးပနၢ်တဒုခါ လၢန့ၣ်တဒုဒု စံၣ်တမှံလံန့ၣ် ပနၢ်လံန့ၣ် တၢ်က့ၤစံၣ်ကျဲဖဲလီၤ. တၢ်မၤဒီးဖိမုၣ်ဒီး ပှၤမၤတၢ်ဖိမုၣ်ခံဂၤန့ၣ် သးတကိးခွါခံဂၤန့ၣ် လဲၤစံၣ်လူၤပျံၤလံတၢ်တဲအီၤ တဲကတၢၢ်န့ၣ် ကဲပုၢ်ဒ့, ဒ်လဲၣ်ဂ့ၤဒ်လဲၣ်ဂ့ၤဒီး နက့ၤထီၣ်ဆိဘၣ်ဆိနၢ်ဟူဧါ ကၠီတဲ, နက့ၤထီၣ်မ့ၢ်တုၤန့ၣ် မၢပှၤဟဲပျးလီၤယခံနီၢ်သၢဂၤ လဲၤဃုက့ၤပနၢ်န့ၣ်, ခါခါန့ၣ် ယကလဲၤလူၤပျးက့ၤလၢန့ၣ် ပှၤခံဂၤန့ၣ်အခံန့ၣ်, ကလဲၤလူၤပျးက့ၤဘီသိၣ်ခံဒံးတဝဲ. တဲကတၢၢ်န့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤစံၣ်ဝဲန့ၣ် လဲၤစံၣ် လဲၤစံၣ် လဲၤစံၣ်လီၤန့ၣ်, ယၤဖိလၢန့ၣ် ပှၤပှၤဘၣ်ဒိဘၣ်ထးန့ၣ် က့ၤထီၣ်တုၤလီၤဒုးဝ့ၢ်, တဘျီပှၤမၤတၢ်ဖိပှၤတီငါတၢ်ဖိသ့ၣ်တဖၣ်န့ၣ် ဖိမၤစၢၤဖိဒီး ပျီတၢ်တဲအီၤ ခွါ, ဝ့ၢ်နဘၣ်မနုၤလီၤန့ၣ် သူၣ်လီၤပှီၤယုာ်လီၤမး ဝဲလဲၤဘီသိၣ်ဝဲဒၣ်, ဝဲဘီသိၣ် မၤတပ့ၢ်လၢၤဘၣ်တဝဲ, ခါခါဒုးလဲၤလဲၤလဲၤဃုက့ၤ လၢန့ၣ် မိၤဆိဖါဘီသိၣ်မၢသုလဲၤလီၤနီၢ်သၢဂၤ လဲၤပျးခံလၢန့ၣ်, က့န့ၣ်အကျါန့ၣ် ကၠီထီၣ်ဝဲကျိသၢဂၤ, လဲၤလီၤဝဲနၤ, ပှၤလဲၤန့ၣ် မ့မ့ၢ်လၢသ့ၣ်ခိၣ်သ့ၣ်အီၤန့ၣ် ပှၤသူကိၢ်သးဝါနၤ, တၢ်မၢလီၤဆီဒၣ်တၢ်လၢဖးကထံန့ၣ်နၤ ဝဲကွၢ်ဃီၤဝဲဒၣ် ဖးဒိၣ်ခိၣ်မဲာ်သၣ်န့ၣ်, ကွၢ်ဖးဒိၣ်ခိၣ်မဲာ်သၣ်ဒီး ကွၢ်တမုာ်ဒိၣ်ဒိၣ်ဘၣ်ဒီးလီၤဃာ်လၢ ပှၤကညီလၢပှၤမၤတသ့အီၣ်တသ့ ပှၤဒီးကစၢၢ်ခိၣ်ကလိကျါဆိကမိၣ်ဆံးဝဲ ကွၢ်တလီၤဝဲဒၣ်ကဲန့ၣ်ဧါဒီး, ကွၢ်ဖးဒိၣ်ခိၣ်မဲာ်သၣ်န့ၣ် တၢ်တဲအီၤကဲ, နၤန့ၣ် တၢ်ဒိၣ်ခိၣ်ဒိၣ်နၢ်, ဒီးပှၤလဲၤလၢန့ၣ်ဒီး နတလဲၤအီၤန့ၣ် ပှၤငါနၤဝံၤလံဒီး, မ့ၢ်ဘၣ်ဃးနဘူးနလဲနခိးတၢ်ပှ့ၤဒိၣ်တံၢ်ဒီး ခါခါဒီး ပှၤလဲၤဖံးလဲၤမၤလၢန့ၣ်လံန့ၣ် နတလဲၤဖံးလဲၤမၤ နကအိၣ်ကၢၣ်သံကျိသံညါန့ၣ်လၢဟါ အဝဲကွၢ်ထီၣ်ဝဲဒၣ်ဖးကထံမဲာ်သၣ်န့ၣ် တၢ်အၢထီၣ်နၤဧၢ, တၢ်ဝဲလီၤသးတၢ်ဖံးတၢ်မၤန့ၣ်, သးမ့ၢ်လဲၤဘၣ်ဖုးန့ၣ် လၢခံတၢ်မ့ၢ်ကဲသးမံၤမံၤန့ၣ် နကမၤယလဲၣ်တၢ်တဲအီၤ, တလိၣ်ကိၢ်ရ့တဝဲဒၣ်, လဲၤလဲၤလဲၤန့ၣ်, တလဲၤဘၣ်တဝဲ တလဲၤဘၣ်ဒီးတလဲၤဘၣ်နၤဧၢ, ဖဲန့ၣ်တပျၢ်ဖိန့ၣ်လၢတၢ်မဲာ်ညါန့ၣ် ကျိပာ်အိၣ်ထီၣ်လီၤလံ, ကျိပာ်န့ၣ် အဝဲတဲထီၣ်ဒ်န့ၣ် ဖးဒိၣ်ခိၣ်န့ၣ်, လၢန့ၣ်သးကၠီဘီသိၣ်ဒီး ဖးကၠီဝဲကၠီလဲၤဒီးကျိပာ်ဒီး ကဘၣ်နၢ်ဘီသိၣ်တဒုဒုတဝဲ တဲကတၢၢ်တပျၢ်ဖိန့ၣ် မိၤဆိဖါဘီသိၣ်ဒီးဟဲက့ၤလံ, ဟဲက့ၤ, ဟဲက့ၤ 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 ကွဲးဒီးပနၢ်ဒုးန့ၣ် ပှၤတၢ်ဘၣ်ဒိယဲနၤ, တၢ်ဘၣ်ဒိန့ၣ် ဟဲက့ၤ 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 ကၠီဒီးဘီသိၣ်ဒုး ဖးဒိၣ်ညါက့နၤဧၢ ဘီသိၣ်ဒုးန့ၣ်, တုၤလၢဟဲက့ၤတုၤလီၤဒုး ဝဲသိၣ်ခိၣ်တဲအီၤ ဖျီတၢ်တဲအီၤ, ဝံၤဒ့, ဝ့ၢ်မၤဘီသိၣ်ဒုးဖးဒိၣ်ညါမး, ဘီသိၣ်ဒုးဖးဒိၣ်ဒံးဘၣ်တၢ်တဲ ထံၣ်ဘၣ်တၢ်ဒုးအဖိဒီးတဝဲ, ဟါ အဖိဒ်လၢ, ဝ့ၢ်အဖိမးတမီၢ်အံၤ မ့မ့ၢ်လၢအမိၢ်ဒီး ကဒိၣ်ညါထဲထဲလဲၣ်, မ့မ့ၢ်လၢအမိၢ်ဒီးဒိၣ်န့ၢ်ဒံးတစးဒၣ်တၢ်တဲအီၤ, ဒီးဘီသိၣ်အါရၤလၢတၢ်လီၢ်တီၤအံၤ, ယဆိကမိၣ်ဒီးတၢ်တနံၤညါတၢ်ဟဲက့ၤပၠးခံလၢမုၢ်ဘၣ်လီၤလံန့ၣ်, ယထံၣ်န့ၣ် အမိၢ်ပှၢ်ဘၣ်ဒီးအဖိန့ၣ် ကဟးလူၤဃုအီၣ်စူၤအဖိဆၣ်ညါန့ၣ်ဒီး ကအိၣ်သၢဒုလွံၢ်ဒုညါယ့ တၢ်မၤခးသံန့ၢ်တဒုလံတဝဲ ဒီးတမံၤမံၤမ့မ့ၢ်ဒီးသ့ၣ်ခိၣ်, တမံၤဒ်လဲၣ်ဒ်လဲၣ်ဂ့ၤဒီး ဘီသိၣ်ဒ်လဲၣ်န့ၣ်, ပဝဲဒၣ်ပှၤမၤတၢ်ဖိဒီး ခးဘၣ်ဒိဘၣ်ဝဲတဒုနၤဧၢ, အဃိဆိကမိၣ်သးဒီးခဲမုၢ်ဆ့ၣ်ဒီး သးကဟးလူၤဃုက့ၤထံတၢ်တဲအီၤ သးပျၢ်လိာ်ယဲန့ၣ်တသ့ဘၣ်, မ့ၢ်ပျၢ်လိာ်ယဲန့ၣ် လၢခံဝဲမ့ၢ်ဃ့ထီၣ်ဟးလီၤဒီး ကကီလၢပှၤဒူဖိတဝီဖိအဂီၢ် အဃိန့ၣ် ကလီၤမၢ်တၢ်ကီတၢ်ခဲ, တၢ်ဆၢကတီၢ်ဒီးတယံာ်ဘၣ် နီၢ်တသီခံသီဒီး သးကမၤတုၤလၢဝံၤလၢချ့လၢဆိလီၤတၢ်တဲအီၤ အဖးကထံတၢ်တဲအီၤ, နတလိၣ်လူၤနတလိၣ်လၤလၢၤဘၣ် ဘီသိၣ်ဘၣ်ဒီးဘၣ်ဒၣ်ဝဲန့ၣ်, ဒ်လဲၣ်ဒ်လဲၣ်ဂ့ၤဒီး ပှၤကညီမ့ၢ်ဟဲဘၣ်လၢခံဒီး ကျဲးစၢးပူၤတီၤဒီး ပှၤမ့ၢ်ဘၣ်န့ၣ် ဘၣ်ပာ်ဒ်သိးအဝဲသ့ၣ်န့ၣ် တၢ်ဟဲဝံၤန့ၣ်တဝဲဒၣ်, တၢ်ဆၢကတီၢ်လၢာ်ခီလီၤလီၤလီၤ. ပှၤမိၤဆိဖါဘီသိၣ်ကွၢ်တၢ်တဲအီၤပုၢ်ဒ့, တၢ်ဆၢကတီၢ်န့ၣ်တလၢာ်ခီလီၤလီၤဘၣ်, သးဟဲစံၣ်နသုလၢကျဲဖၠးလါဃ့တဘိန့ၣ်, အဝဲဒၣ်တၢ်ဆၢကတီၢ်ဘူးလီၤဖးဒိၣ်ညါ အံၤန့ၣ် သးမ့ၢ်ပျၢ်ဖဲဘီသိၣ် တၢ်လၢဘီသိၣ်ဘၣ်က့န့ၣ် သုဝဲသုတနၢ်ပၢၢ်ဘၣ်, မ့ၢ်ပာ်ဘၣ်ဖုးကဲန့ၣ်, မ့ၢ်ဘၣ်ဒိမ့ၢ်ဘၣ်က့လီၤဒ်န့ၣ် အလူၤဃုအီၣ်ဆၣ်ဖိကီၢ်ဖိန့ၣ် တနံၣ်ညီညီလီၤန့ၣ် ကမၤတၢ်လၢပှၤကူပှၤကညီအဃိန့ၣ်, ဝံသးစူၤလီၤ, ခဲမုၢ်ဆ့ၣ်ဒ်သးကဘၣ်လူၤတုၤလၢအချၢ တၢ်တဲအီၤ, တဲကတၢၢ်လီၤဒီး အကၠီန့ၣ်ကွၢ်ဃီမ့ၢ်တၢ်တဲအီၤ အဝဲဒၣ်ဖးကထံ, တဲအတဲကၠီကၠီတဲ မိၤဆိမ့ၢ်တဲနၤသူန့ၣ်သူဝါန့ၣ်ဝါ, တဘျီန့ၣ် အဝဲအိၣ်ဃိဒီးဒီးဃဲ, တဘျီမိၤဆိဖါဘီသိၣ်န့ၣ် မၢဝဲဒၣ်ပှၤမၤတၢ်ဖိသၢန့ၣ်, အဝဲကအုးန့ၢ်ဝဲဘီသိၣ်ဘ့ၣ်မနုၤဘ့ၣ်ဃဲ, မၤဝဲဒၣ်အံသၣ်မူမူနီၢ်နီၢ်ဒ်သိးတၢ်တအုၣ်အတၢ်တကျၢ်ဘၣ်န့ၣ်နၤဧၢ, တဘျီန့ၣ် မိၤဆိဖါဘီသိၣ်န့ၣ် ခဲန့ၣ် ကဘၣ်လၢလူၤဆ့မၤဆ့နၤဧၢ, တဲဒၣ်ပှၤဟဲသ့ၣ်တဖၣ်န့ၣ် ပှၤမၤတၢ်ဖိသ့ၣ်တဖၣ်န့ၣ်, ကဲတၢ်တဲအီၤပုၢ်သ့ၣ်ဝဲၢ်သ့ၣ် ဖါတံၢ်သ့ၣ် အရ့ဖိအဖဲတၢ်လီၢ်ဖဲတခွ့တခွါဒီး ဘီသိၣ်ပီရၤမးနၤ, သုမ့ၢ်လဲၤထီၣ်က့ၤလီၤလုၢ်ထံလုၢ်နိဒီး လဲၤအဂၤမ့ၢ်အါ, ခိးကွၢ်က့ၤလီၤသးကျဲနၢ်ဟူဧါ, အဃိန့ၣ် ဒ်လဲၣ်ဒ်လဲၣ်ဂ့ၤဒီး လၢနာ်ကသ့ၣ်ပှၢ်, လဲၤသးဒိၣ်ဖု ဖးလဲၣ်ခံဂၤအံၤ လဲၤလူၤဘီသိၣ်ပှၢ်လီၤဘှံးလီၤတီၤ ကၠီကအိၣ်ဘှံးအသးတဘျးဖိ ကဲ, ဘျီန့ၣ်မ့ၢ်ဘၣ်ဃးလၢကၠီလဲၣ်န့ၣ် ကွၢ်ဝဲဒၣ်အပုၢ်ဒ့ကွၢ်ဖးဒိၣ်ခိၣ်န့ၣ် ကဲတၢ်တဲအီၤပုၢ်ဒ့, လဲၤစၢၤနသ့ၣ်ခိၣ်သ့ၣ်တဖၣ်န့ၣ် လီၤလုၢ်စၢၤအီၤထံန့ၣ်, လဲၤခိးကွၢ်စၢၤနၢ်ဟူဧါ, မ့တမ့ၢ်အီၤဒီး တၢ်ကဟဲလီၤမၤတၢ်အီၤတကၠိကၠိဒီး, တဘျီန့ၣ် သ့ၣ်ခိၣ်ဖဲန့ၣ်သၢဂၤလွံၢ်အယဲၢ်န့ၣ် တၢ်တဲလဲၤလီၤဖဲထံကျိကၢၢ်နံၤန့ၣ် ကၠီလီၤထၢကူဘိမနုၤဖိ, တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢဖးဒိၣ်ခိၣ်လၢလဲၤဆ့ၣ်နီၤဖဲထံကျိကၢၢ်နံၤန့ၣ်, ခိးကွၢ်တၢ်လၢတၢ်ခိၣ်တၢ်ဃၢၤကုကယၤဝဲဒၣ်အသ့ၣ်ခိၣ်မုၢ်မုၢ်နီၢ်နီၢ်ယံလီၤ. တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢဖးဘီသိၣ်ဒီးကၠီလဲၣ်န့ၣ် အိၣ်ဖဲမ့ၣ်အူပူၤထံးန့ၣ်, ဆ့ၣ်နီၤတဲသကိးတၢ်နံၤနုၤ နံၤနုၤန့ၣ်တဖျၢၣ်ဖိန့ၣ် ဖးဒိၣ်ခိၣ်ဟဲက့ၤထီၣ်လံ, မဲာ်တမုာ်နါတမုာ်နၤဧၢ, ဒီးအကၠီဖးလဲၤကွၢ်ဒီးဖဲလဲၣ်တၢ်တဲအီၤဖုဒ့ ဒီးယမၢနလဲၤအိၣ်ခိးတုၤနသ့ၣ်ခိၣ်ဒီး ခုနသ့ၣ်ခိၣ်မ့ၢ်ဘၣ်တမံၤမံၤဒီး တပ့ၢ်ဘၣ်တၢ်အံၤ ပှၤငါဝဲတကျိၣ်ဒီးက့, ဒီးဘၣ်လီၤနဟဲက့ၤထီၣ်, နသးပ့ၤနီၣ်တၢ်မံၤမံၤဟါ, ဟၢ သးပ့ၤနီၣ်သးပ့ၤနၢ်တၢ်နီတမံၤလၢတၢ်တဲအီၤကၠီ, ဒီးလီၤတိၢ်အတၢ်ယမ့ၢ်ဆိၣ်ဘှံးတၢ်ဒီး အဖးကထံတဂၤန့ၣ်ယါ လၢဟဲလၢကျဲတဘျီတသီသီခံသီသီန့ၣ်လံ တဲဆဲးညါကိးမုၢ်နံၤကိးမုၢ်နံၤတဝဲဒၣ်, အဒၢးလ့ၣ်ပၠးတခိၣ်ဃီဒီးယၤယဲန့ၣ်, အအံၤဒီးတကးဘၣ်ဒီး မ့ၢ်ဘၣ်ဃးဒီးလၢတၢ်တနံၤညါလံ, မ့ၢ်အဝဲတဲအမ့ၢ်လၢယခီဒိၣ်ဒီးယပှ့ၤဧါ, မ့ၢ်မိၤဆိသ့ၣ်မ့ၢ်အတၢ်ပာ်ဒိၣ်သး, ခါခါန့ၣ်သးလဲၤခိးဝဲဒၣ်အဝဲအကၠီဒီးအပှၤသ့ၣ်တဖၣ်န့ၣ် လုၢ်ထံလုၢ်နိန့ၣ် တအဲၣ်ဝဲဒၣ်နီၢ်စံၣ်နီၢ်လဲၤသး, သးတစံၣ်သးတလဲၤဘၣ်သးကအိၣ်ခိး, တကးဘၣ်န့ၣ် ကွံာ်သးတလၢာ် ကိးဖျါသးလၢထွံၣ် ကိးဖျါသးလၢထီးနီၢ်ဆိဒံးတဝဲဒၣ်, အယံၤယတဲယံၤလၢယကမၤသံဘၣ်ပှၤဒံၣ်ပှၤဖိယါ, ယမ့ၢ်သ့ၣ်ညါတၢ်ဂ့ၢ်တၢ်ကျိၤမၤသးကဲအံၤ အါ တၢ်ဖံးတၢ်မၤခိၣ်ယကအၢၣ်လီၤဝဲသ့ၣ်သ့ၣ်ဝဲလဲၣ်. မိၤဆိဖးဘီသိၣ်ကနၣ်န့ၣ် အဝဲသူၣ်တမုာ်သးတမုာ်ဘၣ်နၤဧၢ, မ့ၢ်ဘၣ်ဃးလၢပှၤသ့ၣ်တဖၣ်ဘၣ်ဒီး ဘၣ်တဲသကိးတၢ်ဒီးစဲးဖိနၤ, မိၤဆိဖးဘီသိၣ်န့ၣ်ဂဲၤထၢၣ်ရီၤ ကဲတၢ်တဲအီၤဖုဒ့, ဘၣ်နီတမံၤဝဲကၠီတဲ, တၢ်ဂ့ၢ်တၢ်ကျိၤဝဲဒီး ပအိၣ်တၢ်လၢကစၢၢ်ခိၣ်ကလိကျါဒီး ဝဲပနၢ်ပၢၢ်လီၤပသးလီၤ. ပတၢ်လဲၤတၢ်က့ၤန့ၣ် ပကဘၣ်ကွၢ်ဆၢၣ်မဲာ်တၢ်ဒီဒူၣ်ဒီထၢညါ, တမ့ၢ်ခဲနဲတၢ်ဒူတၢ်ကိးတကပၤဘၣ်, လၢထံကစၢ်ကီၢ်ကစၢ်နာ်က့သ့ၣ်ဂ့ၤ နဟးတဲကြီ နဟးဆိၣ်ဟးထုတၢ်ကြီတသ့ဘၣ်. ကၠီကလဲၤလီၤဒၣ်ဝဲတဝဲ, တဲကတၢၢ်ဒီး မိၤဆိဖးဘီသိၣ်န့ၣ်လဲၤလီၤန့ၣ်, မိၤဆိဖးဘီသိၣ်န့ၣ်လဲၤလီၤဘူးထီၣ်ဘူးထီၣ်ဘူးထီၣ် ကတုၤဝဲထံကျိကၢၢ်နံၤန့ၣ် ကွၢ်ကၠိဝဲန့ၣ် အသ့ၣ်ခိၣ်လၢသၢဂၤလွံၢ်န့ၣ် အီၣ်လုၢ်ထံထံကျိပူၤဒီး ပျုၤပျုၤပျၢ်ပျၢ်န့ၣ်ကဝဲၢ်ပျီကဒီး, တၢ်မၤမ့ၢ်ဘၣ်ဃးလၢဖးကထံန့ၣ် ဆ့ၣ်နီၤခိးလီၤကျိတခိၣ်, အိၣ်လၢထံကျိကၢၢ်နံၤန့ၣ် ကွၢ်လီၤဝဲပှၤလုၢ်ထံလီၤန့ၣ် အဝဲခိးထီၣ်ဒီးတၢ်တမံၤဒၣ်မိၤဆိဝဲ, တၢ်မိၤဆိဖးဘီသိၣ်န့ၣ် ဟဲတုၤလၢအကပၤလံမးန့ၣ် အဝဲတသ့ၣ်ညါဝဲဒီး, မိၤဆိဖးဘီသိၣ်ဒီးဂံၢ်ဂုာ်မးခိၣ်နၤ, မ့ၢ်ပှၤဝဲမးယါ, ပှၤဝဲန့ၣ် ပှၤတကျၢၤဘၣ်နၤလံန့ၣ်, ပာ်ဒိၣ်ပာ်ထီသးတၢ်ကတိၤဆိၣ်ပယၤ, မ့ၢ်ကျၢၤဃီန့ၣ် တဘၣ်တၢ်နီတမံၤဘၣ်, အံၤသးဟဲတုၤလၢခီၣ်ထံးလံမးတသ့ၣ်ညါတဘၣ်, ဘီသိၣ်တၢ်ဝဲမ့ၢ်ဟဲပကၠီၤတၢ်န့ၣ် ကဘှံးကဘှီၣ်ဒိၣ်န့ၣ်ဒံး, တၢ်ကမၤဒီးဝဲကဲလဲၣ်, ဆိကမိၣ်သးပူၤတၢ်လီၤ တတဲဝဲဒၣ်ဘၣ် ဖဲန့ၣ်တပျၢ်ဖိန့ၣ် အမဲာ်သၣ်ချံန့ၣ် လဲၤကျဲဘၣ်လၢထံကျိကၢၢ်နံၤန့ၣ် တၢ်အိၣ်ဒီးသ့ၣ်ဖဲန့ၣ်တခိၣ်နၤဧၢ, သ့ၣ်တခ့န့ၣ်တခိၣ်န့ၣ် တၢ်တဲဝဲဒၣ်အဒ့န့ၣ် ယိၤလီၤသးလၢထံကျိပူၤဒ်န့ၣ်တကၢၢ်, တၢ်ဟိဖဲန့ၣ် ကြီကြဲးကြီကြဲး, အတၢ်လဲၤညါသူသူသူတၢ်န့ၣ် တၢ်ဘိးလၢလူၤဆ့ၣ်မၤဆ့ၣ်လီၤန့ၣ် ကွၢ်နာ်က့သ့ၣ်ဖျါတစ့လီၤက့ဘၣ်, ခီၣ်ထံးခီၣ်ဘိခါန့ၣ် မိၤဆိဖးဘီသိၣ်န့ၣ် ဆိကမိၣ်လၢမ့ၢ်ကယူၤပိဧါ, တၢ်အၢတၢ်သီတကၠိကၠိဧါ, ကွၢ်ထံဝဲဃဲ ဃဲဃဲဘၣ်ဆဲးဘၣ်, တၢ်တဒုန့ၣ် တမ့ၢ်လၢတၢ်အၢတၢ်သီတမ့ၢ် တမ့ၢ်လၢကယူၤပှၢ်ယဲဘၣ်, ဘၣ်လၢခ့ဖးသူတဒုန့ၣ် သူကြံလီၤဒီး မဲာ်ဖးထီ မၤဟူးဝဲမျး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  အတၢ်ကွၢ်တၢ်လၢထံကျိပူၤန့ၣ်, အတၢ်ဂဲၤဆၢထၢၣ်အိၣ်ဒီးကလၢကညိလၢနၤနၤ, ဘီန့ၣ် မိၤဆိဖးဘီသိၣ်န့ၣ် ပညိၣ်ဃီန့ၣ် အကျီပာ်အိၣ်လီၤလံနၤ လၢကျီပာ်အိၣ်န့ၣ်, ဝဲဒၣ်ကညါ, လီၤတၢ်ယါဖဲကျိပူၤန့ၣ် ဘျီ, ဝ့ၢ်, ကပသူဝဲဖဲန့ၣ် ဂဲၤပျုၢ်ဖဲထံကျိပူၤန့ၣ် ထီၣ်ပီပလူကူ, အိၣ်တီၢ်ဂၤသးလၢလၢန့ၣ် သွံၣ်ကပြုၢ်နၤ ဝါ, ဖဲန့ၣ်တဘျီဃီန့ၣ် မ့ၢ်ဘၣ်ဃးဒီးလၢ ပဝဲဒၣ်သထ့ဖုပှၢ်သ့ၣ်တဖၣ်န့ၣ် ဖဲန့ၣ်သ့ၣ်ဂၤလွံၢ်န့ၣ် ဟဲက့ၤထီၣ်စံၣ်ဝ့ၢ်ကိးဘီသူကိးပတီၢ် ဟၢမနုၤလီၤနၤအံၤ, ဝ့ၢ်ဘီသိၣ်ဘီသိၣ်ဘီသိၣ်, ကိးလၢဘီသိၣ်နၤ, တဘျီန့ၣ် ဟဲက့ၤထီၣ်စံၣ်ဝ့ၢ်ထံကျိကၢၢ်နံၤန့ၣ် ပှ့ၢ်ကူဘၣ်ထီၣ်ဝဲထၢကူထၢဖီၣ်ဝံၤလီၤဒီး, ယၤဖိန့ၣ်, ပှၤကၠီလဲၣ်န့ၣ် ဟဲလီၤတုၤနၤ လီၤတၢ်တဲအီၤ, တဖု ခးမနုၤလီၤ, ဝဲခးဘီသိၣ်သ့ၣ်တဖၣ်န့ၣ် တၢ်တဲအီၤသ့ၣ်ခိၣ် ပှၢ်နသုသ့ၣ်တဖၣ်နာ်က့သ့ၣ် သုနၢ်ပူၤနၢ်တ့ၤတအိၣ်ယံၤဘၣ်, ဒီးသးမၢလီၤသးပုၢ်ဒ့ဖးဘီ အဝဲဒၣ်ဖးဒိၣ်ခိၣ်ဒီးဟဲလီၤအိၣ်ခိးက့ၤန့ၢ်နသုဒီး, ဘၣ်မနုၤသုနီၣ်က့ၤဝဲလဲၣ်. အအံၤဒ်သုမ့ၢ်လီၤဘၣ်တၢ်ကီတၢ်ခဲတမံၤမံၤဒီး သုကပူၣ်ဒီးတၢ်ကမူၤတၢ်ကမၣ်လၢပဖၢခိၣ်လီၤ. တၢ်ကတိၤနာ်က့သ့ၣ်ဒီး ပတဲလိာ်သးဒီး ကဘၣ်ကနၣ်လိာ်သးယ့ၤ. ဘၣ်မနုၤအသးမ့ၢ်တဟဲလီၤတုၤဆိဘၣ်န့ၣ်, ဘီသိၣ်တဒုန့ၣ်ဒုး ကညိတဖိလီၤဖဲသုကျါန့ၣ်ဒီး ခ့ဖးသိၣ်တဒုန့ၣ် မ့ၢ်ညိဖိလီၤဖဲသုကျါဒီး သုကဘၣ်သံဒၣ်အီၤတဂၤ, မ့ၢ်တသံဝဲဒီး ကဘၣ်ဘၣ်ဒိဘၣ်ထံးဖးနးညါ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပတဲန့ၢ်သုဒီး သုဘၣ်ကနၣ်ယဲၢ်သု သုဟးလၢခ့ပူၤလၢပှၢ်ပူၤန့ၣ် တမ့ၢ်အိၣ်ခဲနဲၣ်ဘီသိၣ်တၢ်ကဝဲၤတမံၤဘၣ်. တၢ်ဒူတၢ်ကိးတၢ်အၢတၢ်သီလၢန့ၣ် အဂုၤအဂၤအိၣ်ဒီဒူၣ်. အီ ခံမံၤတမံၤန့ၣ် သုမ့ၢ်သူသုတၢ်ကတိၤန့ၣ် သုတဘၣ်လိၣ်တဲလၢပခိးဒိၣ်ဒီးပပှ့ၤပလီၢ်ကီကျိၣ်လီၢ်ကီစ့ထဲန့ၣ်တဲဘၣ်. အဃိန့ၣ် သုသးမ့ၢ်တမုာ် သူၣ်မ့ၢ်တမုာ်သးမ့ၢ်တမုာ်ဘၣ်ဒ်န့ၣ် ခါခါဒီး တၢ်ဖံးတၢ်မၤပမ့ၢ်ဘၣ်က့ၤဒၣ်ပက့ၤသ့လီၤ. က့ၤမ့ၢ်တုၤလၢကစၢ်ဒူကစၢ်တဝီကစၢ်ဟံၣ်ကစၢ်ဃီန့ၣ် ပသၢဂၤန့ၣ် ပကဟဲက့ၤနသုကျိၣ်သုစ့ကိးဘၣ်ဒဲးလီၤ. ပတလီၤကီသုတၢ်နီတဘၣ်ဘၣ်. အဃိန့ၣ် သုမ့ၢ်မၤသုသးယဲၢ်ထီဘိဒီး ပတၢ်လဲၤတၢ်က့ၤန့ၣ်ကဲထီၣ်လၢၤဘၣ်. တဲကတၢၢ်န့ၣ် မိၤဆိဘီသိၣ်တကၢထီၣ်က့ၤဒီးဟဲက့ၤဝဲန့ၣ်, ဟဲက့ၤဝဲဒၣ်ဒီး ပကတဲမး ဒီးဖးလဲၣ်ခဲန့ၣ် ဖးလဲၣ်တၢ်တဲ ဒိၣ်ဖု, ပှၤ နတဲလီၤဝဲသ့ၣ်ဒ်သးကွၢ်ညါကျၢၤသးတံၢ်နၤ, ခံမံၤတမံၤဒ်န့ၣ် ဘၣ်ဒီးထံကစၢ်ကီၢ်ကစၢ်ကသိၣ်ကသီက့ၤ နဲနသိၣ်နသီက့ၤ ပှၤတၢ်ဘျုးတဆံးဘၣ်. မိၤဆိဖးဘိသိၣ်တၢ်တဲအီၤ သးဘၣ်တဲဝဲတၢ်ပှၢ်သးသူၣ်ဒိၣ်သးဖျိးထီၣ်ကဲ, အဝဲသ့ၣ်မၤထီၣ်သးသ့ၣ်ရဲၣ်, မ့ၢ်ဘၣ်ဖုးတၢ်သ့တၢ်ပှၢ်ဝဲကတဲလၢမိၤဆိန့ၣ် အတၢ်တခုကယၤဒၣ်တလီၤတံၢ်လီၤဆဲးဘၣ်, ကဟဲက့ၤထီၣ်သးယလီၤ နခိးကွၢ်ဘၣ်တၢ်တဲအီၤ, ခွါ ဒီပုၢ် တဲကတၢၢ်န့ၣ်, ပှၢ်မ့ၢ်ဘၣ်ဃးလၢဟဲက့ၤတၢ်ခံတလၢာ်ဘျီန့ၣ် ပှၢ် ကၠီလၢၢ်မူန့ၣ် ဝဲပှၢ်ထီၣ်ဒီး မတၤတဂၤတဲမိၤဆိဖးဘိသိၣ်ညါလဲၣ် ဟါ, ယမၢပှၤအိၣ်ခိးဖဲန့ၣ်ဒီး မတၤတဂၤနီၣ်က့ၤလဲၣ်, မတၤတဂၤနီၣ်က့ၤ, ပုၢ်ဒ့ဖးဒိၣ်ခိၣ်တၢ်လဲၣ် ဟါ, ပှၢ်သမူသကိးသ့ၣ်တဖၣ်န့ၣ် အမဲာ်သၣ်န့ၣ် အသမူသကိးတဲနီတဂၤဘၣ် ကွၢ်ဃီဖဲဖါကထံန့ၣ်, ကွၢ်ဖဲဖါကထံလီၤ ကၠီန့ၣ်သံအီၤန့ၣ် တၢ်တဲအီၤဖါကထံကၠီတဲ, နတၢ်ပိၢ်တၢ်တဲန့ၣ် ယတဲနၤလံမ့ၢ်ဧါ ဟါ, နတဘၣ်လိၣ်သ့န့ၢ်မိၤဆိသ့ၣ်တဖၣ်န့ၣ်တဂ့ၤ, နဆိကမိၣ်သးနကဲမတၤလီၤ, နဟဲပၠးပခံလီၤနၢ်ဟူဧါ, နက့ၤက့ၤနၢ်ဟူဧါ နတဘၣ်လိၣ်ဟဲပၠးပခံလီၤတဂ့ၤ, က့ၤက့ၤ ယကနီၣ်က့ၤနၤခါခါအံၤလီၤ, နတၢ်လဲၤတၢ်က့ၤ, နမၤတ့တၢ်လီၤပှၤမၤဘၢၣ်ဘၢၣ်အံၤ, အအံၤမိၤဆိဖးဘိသိၣ်ဟဲလီၤမ့ၢ်တတုၤဘၣ်န့ၣ်, ဖဲပကျါခဲတဂၤန့ၣ် ဘၣ်သ့ၣ်န့ၣ် ပကတိၢ်လၢတၢ်သံတၢ်ပှၢ် မ့ၢ်တကးန့ၣ် ပကတိၢ်လၢတၢ်ဘၣ်ဒိဘၣ်ထံး, နဲနလီၤသ့နသး, နဘၣ်ဟ့ၣ်လီၤမးနတၢ်ကလုၢ်, လၢမိၤဆိသ့ၣ်တဖၣ်န့ၣ်ဟီ ဘၣ်ဟ့ၣ်နၤတၢ်ကလုၢ်န့ၣ် ကဘၣ်ကနၣ်အီၤနၢ်ဟူဧါ. တၢ်တဲအီၤကၠီဒီး ပတသ့ၣ်ညါယဲ တၢ်ဖဲမုၢ်ဘၣ်လီၤန့ၣ် ကျိပိၢ်လၢာ်လီၤ ပဆိကမိၣ်သးလၢဘိသိၣ်တအိၣ်ယဲဘၣ်, နဆိကမိၣ်ဆိကမးရ့, နဲနတၢ်ကတိၤန့ၣ် နတဲညီတၢ်မးနၢ်ဟူဧါ, က့ၤ က့ၤဃ့ဝံသးစူၤက့ၤမိၤဆိသ့ၣ်တဖၣ်န့ၣ် က့ၤ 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 က့ၤ, မ့တမ့ၢ်အီၤဒီး ယကမၤနၤ, အပုၢ်နုာ်အထၢၣ်မုာ်တမုာ်နးတမုာ်, ဘျီယဘၣ်ဃ့ဝံသးစူၤန့ၣ် တမ့ၢ်တၢ်ကမူၤတၢ်ကမၣ်ဒီး, တဲကတၢၢ်န့ၣ် ဝဲက့ၤဝဲလၢလီၢ်မံၤလီၢ်ဂဲၤလီၤန့ၣ်တပၤန့ၣ် ဝဲကၠီန့ၣ် ပှံၢ်ထီၣ်တကဲဘၣ်, တၢ်ဒုးဘၣ်သးလၢမိၤဆိသၢန့ၣ် တၢ်ကသူၣ်ဒိၣ်သးဖျိး, တဘျီန့ၣ် ဖါစတံန့ၣ် ကွၢ်ထီၣ်ဝဲဒၣ် ကၠီလၢၢ်မူမ့ၢ်သးန့ၣ် တၢ်တဲအီၤဒိၣ်ဖု, ပှၤမ့မ့ၢ်နပုၢ်ဒ့ဒီးမ့ၢ်မၤကဲထီဘိဒီး, ပှၤ အမ့ၢ်ထီဒုၣ်ထီဒါဒီးမိၤဆိဖဲန့ၣ်သၢဂၤဒီး, တၢ်ဂ့ၢ်ဘၣ်ဝဲကိးနၤဒၣ်, ဘၣ်မနုၤဃိလဲၣ် ယကွၢ်လၢအပိၢ်န့ၣ် မိၤဆိဖးဘိသိၣ်ဒီးသူၣ်တမုာ်သးတမုာ်ယဲဘၣ်, ခံမံၤတမံၤဒီးနပုၢ်ဒ့န့ၣ် တဲဒီးယုၢ်ဒီး ပှၤခိးဒိၣ်ပှ့ၤ ပှၤခိးထီၣ်လါလဲ ပှၤဃ့အါထီၣ်စ့, တဲဝဲကဲန့ၣ်နၤဂ့ၤပှၤဂ့ၤ ပမ့ၢ်ဘၣ်ဆိကမိၣ်ထံထံဒီး ပသူၣ်တမုာ်သးတမုာ်ယဲဘၣ်, ယမိၤဆိဖးဘိသိၣ်ဒီးအပှၤမ့ၢ်က့ၤတၢ်လီၢ်ခံ မ့ၢ်ဟ့ၣ်က့ၤပှၤကျိၣ်ဟ့ၣ်ပှၤစ့ ပကွၢ်လၢပှဲၤန့ၣ် တမ့ၢ်လီၤကီကျိၣ်လီၤကီစ့ဒဲးတၢ်န့ၣ်ဘၣ်, ပလိၣ်တၢ်မၤစၢၤဒီး ပဃ့န့ၢ်ဆူၣ်ဒီး အဝဲသ့ၣ်ဟဲဝဲကလီၤမၤတဘၣ်ဘၣ်, အအံၤဒုးနကဘၣ်မၤမံၤမံၤအီၤသ့ မ့ၢ်ဘၣ်ဃးလၢပုၢ်ဒ့ဂၤအံၤ ဒီးန့ၣ်တဲကတၢၢ်န့ၣ် မိၢ်ညိုလၢအဒီပုၢ်လၢဂၤတဂၤ တၢ်တဲအီၤ တၢ်တဲအီၤဒီပုၢ်, နကဘၣ်လဲၤဃ့ဝံသးစူၤဝံၤမိၤဆိသၢန့ၣ် မ့တမ့ၢ်ဒီး မ့ၢ်က့ၤဘူးအတၢ်ဘိၣ်တၢ်စၢၤ ခဲမုၢ်ဆ့ၣ်မ့ၢ်ဖျိးဒီး ကဲထီၣ်ဘၣ် ပတၢ်ဖံးတၢ်မၤတခိၣ်ဒီးတကဲထီၣ်ဘၣ် တၢ်ပဟဲတၢ်တဘျုးနံၤဘျုးသီလံဒီး ဒီးသးကဘၣ်ဖံးဘၣ်မၤတကၠိကၠိဒီးဝဲဒၣ်ဟီတဲဝဲဒၣ်, တဲကတၢၢ်န့ၣ် ပှၤမၤတၢ်ဖိဖဲန့ၣ် ဟဲလီၤစံၣ်ဖဲန့ၣ် ခံဂၤသၢန့ၣ် လဲၤယီၤထီၣ်ဘိသိၣ်ဖးသူတဒုန့ၣ် အကၠိလီၤတက့ၢ် ယီၤထီၣ်ဝဲန့ၣ်, တဘျီန့ၣ် ပှၤသထ့ဖုပှၢ်သ့ၣ်န့ၣ် ဟဲက့ၤလံ ဟဲက့ၤတုၤဖဲတၢ်လီၢ်တၢ်ကျဲန့ၣ် လၢတၢ်ကတီၢ်ထံးန့ၣ် အတၢ်သီညါပၢလုၢ်ပၢ်လါ, ပှၤကနၣ်ထံးန့ၣ် ဘၣ်ဝဲဖးကထံဒီးအကၠီခံဂၤန့ၣ်, တဲအါတဲစှၤန့ၣ် အကၠီန့ၣ် သိၣ်သီန့ၣ် ဖးဘၣ်ညါတကနၣ်ဘၣ် နၢ်ပူၤနၢ်တ့ၤဒိၣ်ဘၣ်, ပှၤမ့ၢ်ဘၣ်ယပုၢ်ဒ့ ယကန့ၢ်ညါဖိသၣ်မံၤတံၢ်ယဲ, ပှၤနၢ်ပူၤနၢ်တ့ၤဒိၣ်ဘၣ်စ့ၢ်နီၤ အကၠီအ့နံၣ်ကျါအ့နံၣ်ကျါဖၠၣ်ဖိန့ၣ် အိၣ်ဘှံးပြၣ် အကၠီမ့ၢ်ဟဲဃ့ဝံသးစူၤသ့ၣ် တဟဲဃ့ဝံသးစူၤဘၣ်, မိၤဆိဖးဘိသိၣ်တဂၤ, ဝဲတဖးဒိၣ်ခိၣ်ရၤ ဒီးကၠီလဲၤရၤ အဝဲသ့ၣ်သၢန့ၣ်ဒီး ပှၤကဂုာ်မၤခိၣ်နၤ ဆိပၠးမ့ၣ်အူလၢအဝဲသ့ၣ်ကဖီအီၣ်တ့ၤအီၣ်ဂီၢ်န့ၣ် လၢဘိသိၣ်ဖးသူတဒုန့ၣ် ပှၤကုၢ်န့ၣ်ဘ့ၣ်ဒီးပှၤမၤဝဲမူးမူးနီၢ်နီၢ်, တပျၢ်ဖိန့ၣ် ပှၤမ့ၢ်ဘၣ်တဲန့ၣ် မ့ၢ်ဘၣ်ဃးလၢအကၠီဒီးဒိၣ်ဖုသ့ၣ်န့ၣ်ဒီး တၢ်သ့ၣ်ညါပာ်ကဲအိၣ်လီၤမး တၢ်သ့ၣ်ညါတလီၤထီၣ်ဘၣ်, ပှၤတကျ့ၤဒ့ဖဲတၢ်တဂၤနီၤ နၢ်ကုတီၢ်န့ၣ်, တဘျီန့ၣ် အကၠီဒီးဒိၣ်ဖုန့ၣ်ဟဲထီၣ်လံ ဟဲထီၣ်တုၤဘျီဒီး ဆ့ၣ်နီၤတဲသကိးအမိၤဆိသၢန့ၣ်, ကဲတၢ်တဲအပုၢ်ဒ့သ့ ဝံသးစူၤလီၤ ဘၣ်မနုၤဃိလၢသးပုၢ်ဒ့အီၤဒီး မၤကမၣ်ဘၣ်နသု တဘၣ်လိၣ်ပာ်ဒ့ၣ်ပာ်ကမၣ်တဂ့ၤ, လၢခံန့ၣ် အမ့ၢ်ဟ့ၣ်လီၤသုတၢ်ကလုၢ် သုတဘၣ်လိၣ်ကနၣ်တဂ့ၤ, လၢနသုအီၤသုဘၣ်ဟ့ၣ်လီၤမူဒါ, ဘၣ်မနုၤပဟဲဒၣ်န့ၣ် ပဟဲဒၣ်က့ၤဒၣ်န့ၣ် အဝဲသ့ၣ်န့ၣ် တဘၣ် မ့ၢ်ဘၣ်ဃးသးပုၢ်ဒ့န့ၣ် တဘၣ်ထွဲဃာ်ဒီးတၢ်ဖံးတၢ်မၤဝဲဘၣ်, ဟဲစံၣ်ပၠးပခံတၢ်လီၤ ဘၣ်သးဟဲဝဲန့ၣ်, သုတဘၣ်လိၣ်ကနၣ်ကလုၢ်တဂ့ၤဝဲ, တဲကတၢၢ်န့ၣ် ကၠီလဲၣ်န့ၣ် ကျဲၤကျါခိၣ်ကျဲၤကျဲၤဖးလဲၣ်န့ၣ် တၢ်တဲအီၤကၠီ ဘၣ်ဃးလၢဃ့ဝံသးစူၤဧါ တဃ့ဝံသးစူၤန့ၣ် တမ့ၢ်တၢ်လၢအရ့ဒိၣ်ဘၣ်. တၢ်လၢအရ့ဒိၣ်န့ၣ် တၢ်လၢပကဲထီၣ်ပှၤကညီဖိန့ၣ် ပကအိၣ်လၢဝ့ၢ်ပူၤဂ့ၤ ပကအိၣ်လၢကစၢၢ်ခိၣ်ကလိကျါဂ့ၤ, မၤသ့အီၣ်သ့သ့ၣ်မ့ၢ်ဂ့ၤ, နီၢ်ဖှီၣ်နီၢ်ယာ်သ့ၣ်မ့ၢ်ဂ့ၤန့ၣ် ပကဘၣ်အိၣ်ဒီးတၢ်ယူးယီၣ်ပာ်ကဲ. တဲကတီၢ်န့ၣ် မိၤဆိဖးဘီၣ်သိၣ်တၢ်တဲ မ့ၢ်လီၤတၢ်တဲအီၤကၠီ, ဝဲဒၣ်ဒီးပသူၣ်တမုာ်သးတမုာ်အီၤတစဲးယဲ. ဘၣ်မနုၤဃိလဲၣ် လၢနပဟဲ နဟဲသုဟဲကွဲဝဲန့ၣ် ပကဘၣ်ကဟုကယာ်န့ၢ်သု, ကကုဒီးတၢ်မ့ၢ်ဟဲကဲထီၣ်ဘၣ်ဖုးလၢတၢ်သံတၢ်ပှၢ် တၢ်ဘၣ်ဒိဘၣ်ထံးန့ၣ် ပှၤကတဲလၢမိၤဆိန့ၣ် တကျၢၤသံဘၣ်, ဟံးဝဲစ့လံ, တမၤလၢပှဲၤအမူဒါဘၣ်. ပှၤမ့ၢ်တဲန့ၣ် ဘၣ်ပသူၣ်တမုာ်သးတမုာ်ယဲဘၣ်. လၢတၢ်ဂ့ၢ်ဒ်န့ၣ်အဃိဒီး ပမ့ၢ်တဲန့ၢ်သုအသူဒီးသုအဝါန့ၣ်ဝါ, ဘၣ်မနုၤဃိလဲၣ် ပတၢ်လဲၤတၢ်က့ၤသ့ၣ်တဖၣ်အံၤန့ၣ် တမ့ၢ်လၢအဝဲဒၣ်ဘီၣ်ဘီၣ်ညီညီဘၣ်. ပကဘၣ်လဲၤတိၢ်နီၣ်ဒီးတၢ်ဒူတၢ်ကိးတကးဘၣ် လၢခ့ပူၤလၢပှၢ်ပူၤန့ၣ် ဘၣ်ဃးလၢထံကစၢ်ကီၢ်ကစၢ် ဘၣ်ဃးလၢတၢ်ဝံတၢ်ကျါတၢ်ယိၤတၢ်ပျဲၤန့ၣ် အိၣ်အကလုာ်ကလုာ်, နဟးမၤကြီ နဟးမၤနါစိၤထီၣ်တသ့ယဲဘၣ်. ဘၣ်ဃးလၢစ့ဖိသ့ၣ်လၢတရၢအံၤလၢသုငါဝဲသ့ၣ်တဖၣ်န့ၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ် တမ့ၢ်လၢပအီၣ်လီၤယဲဘၣ်. ပမ့ၢ်ဘၣ်ကွၢ်က့ၤဆိကမိၣ်က့ၤဒီး သုကဘၣ်လဲၤလၢန့ၣ် တၢ်အုးလူလ့နကပၤန့ၣ် တၢ်လီၤဘၣ်ယိၣ်သ့ၣ်တဖၣ်န့ၣ် တထံးတၢ်တစ့ဘၣ်. အဃိန့ၣ် ဝဲဒၣ်ပအိၣ်ဒီးဟံၣ်ဖိဃီဖိ မ့ၢ်ဘၣ်ဃးလၢပှၤဟဲတီဆှၢသ့ၣ်တဖၣ်န့ၣ် ကအိၣ်ဒီးဟံၣ်ဖိဃီဖိဖိမါ တၢ်မ့ၢ်ကဲသးတၢ်သံတၢ်ပှၢ် မ့ၢ်ဘၣ်ဃးလၢနပုၢ်ဒီးတၢ်ဂ့ၢ်ကီတအိၣ်ဘၣ်. မ့ၢ်ဘၣ်ဃးလၢပှၤသ့ၣ်တဖၣ်မ့ၢ်ကဲထီၣ်ပှဲၤတၢ်သံတၢ်ပှၢ်န့ၣ် ကမၤဝဲဒ်လဲၣ်. တၢ်န့ၣ်လုၢ်လီၤဖိဆၣ်မၤဟၢၤ တၢ်ပအိၣ်ဒၣ်လၢကစၢၢ်ခိၣ်ကလိကျါဒီး ပဘၣ်ဖံးပဘၣ်မၤဝဲဒၣ် နးနးကျုၤကျုၤဒ်မ့ၢ်န့ၣ်မ့ၢ် ဘၣ်ဆၣ်သနာ်က့န့ၣ် တၢ်ယီၢ်ပာ်ကဲသး တၢ်ဒိကနူၤဒိကနၣ်ဒီး ကဘၣ်အိၣ်ယံၤမး တၢ်တဲအီၤ အဝဲရိးဖးထီတထံၣ် ပှၤ အဝဲဒၣ်အသ့ၣ်ခိၣ်ဖဲန့ၣ်သၢဂၤလွံၢ်ဂၤန့ၣ် တဲက့ၤတၢ်တဘၣ်လဲၣ် ကျဲၤဃာ်ခိၣ်ကျဲၤကျဲၤ မ့ၢ်လီၤ တၢ်တဲအီၤ ပုၢ်ဒ့ဝံသးစူၤ ဝံသးစူၤ သုသပှၢ်ကတၢၢ်လီၤ. တၢ်မၤစးဒၣ်မုၢ်တနံၤန့ၣ် ခါဆူညါသုတဘၣ်လိၣ်ကနၣ်ဃုာ်သးပုၢ်ဒ့ခွါရံၤ အဝဲမ့ၢ်လီၤဘၣ်တၢ်ကီတၢ်ခဲတၢ်တမံၤတမံၤန့ၣ် သးတပာ်ဒ့ၣ်ပာ်ကမၣ်နသုဘၣ် တၢ်တဲအီၤ ကၠီတဲ ဘၣ်မနုၤဃိလဲၣ် ပဟဲဒၣ်န့ၣ်လၢတၢ်ဖံးတၢ်မၤခါအံၤအရ့ဒိၣ်လီၤ. မိၤဆိဖါဘီသိၣ်တၢ်တဲ မ့မ့ၢ်ကဲန့ၣ်ဒ်ဂ့ၤလံ. အဃိန့ၣ် ပကကဟုကယာ်နသု ပဆိကမိၣ်သးဒီး ခဲမုၢ်ဆ့ၣ်ဒီး ပကက့ၤညီယုာ်လီၤ. ဘၣ်ဆၣ်သနာ်က့ဒီး မ့ၢ်ဟဲတဲလိာ်သးယဲသ့သ့ဘၣ်ဘၣ် တဂၤလၢတၢ်ဂ့ၢ်ကီ တဂၤလၢတၢ်လီၤတိၤလီၤကၤဒီး ပနၢ်ပၢၢ်လိာ်သးသ့လီၤ တၢ်တဲအီၤ. ဒီးတဲကတၢၢ်ဒီးဖးဒိၣ်ခိၣ်န့ၣ် ကွၢ်ထီၣ်ဝဲဒၣ် ကၠီလၢမူမဲာ်သးန့ၣ် မ့ၢ်လီၤတၢ်တဲအီၤကၠီ ဒီးနာ်က့သးသူမုာ်သးတမုာ်ဘၣ် တၢ်တနံၤညါပှၢ်နပုၢ်ဒ့န့ၣ် ပှၢ်တဲဆါသးလဲၤလိာ် တဲဆါညါအုၣ်တဘျီတဝါ ကိးလၢထွံၣ်လၢထိး သးလဲၤအိၣ်ခိးနန့ၢ်နၤန့ၣ် ကွံာ်သးလၢလၢဒံး မၢသးဟဲက့ၤန့ၣ် တၢ်ပကဲထီၣ်ပှၤကညီဒီတဂၤ တၢ်တဲအီၤကၠီ ဘၣ်မနုၤဃိလဲၣ် တၢ်စးထီၣ်မ့ၢ်လၢယကဲထီၣ်ပှၤကညီယသ့ၣ်ညါလီၤသးအံၤန့ၣ် ယတထံၣ်လၢပှၤမၤလီၤယၤကဲန့ၣ် တအိၣ်နီတဘျီဘျီယဘၣ်. အဃိန့ၣ် မ့ၢ်ဘၣ်က့ၤဆိကမိၣ်ထံထံန့ၣ် ကျိၣ်ဖိစ့ဖိန့ၣ် အလုၢ်အဒိၣ်တပှဲၤဒိၣ်ထဲန့ၣ်တလၢၤဘၣ်. တၢ်မ့ၢ်က့ၤဆိကမိၣ်ထံထံန့ၣ် လၢန့ၣ်သၢဂၤလွံၢ်ဂၤန့ၣ် ဃ့ဝံသးစူၤ ဃ့ဝံကညးက့ၤလီၤဒီး မၤတဘၣ်လၢၤဘၣ် ကဲမ့ၢ်န့ၣ်ဝံၤဒ်ဝံၤလံ တၢ်ဂ့ၢ်ကီဒ်တအိၣ်လၢၤဘၣ်. တၢ်မၤခါဆူမဲာ်ညါဒီး တလိၣ်လၢ မၤတံာ်တာ်ဝဲလၢတဂ့ၤမး ပတၢ်ဖံးတၢ်မၤ ပကစၢ်မူပကစၢ်ဒါန့ၣ် ပသ့ၣ်ညါလီၤ တၢ်တဲအီၤ. တဲကတၢၢ်လီၤန့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ဘှံးအိၣ်သါလံ. ထံနီၣ်တဲသကိးနံၤနူ နံၤနူ နံၤနူနၤ တဲဖိစၢ်န့ၣ် တၢ်တလါန့ၣ် ဘၣ်လၢတၢ်ယီၤထီၣ်လံနၤ ကလီၤဒီးလၢတၢ်ချံၣ်ခးဖိစၢ်န့ၣ် တၢ်မၤဖဲလဲၣ်တလါဘဲ ဖဲလဲၣ်တလါဘဲဒ်တတဲလီၤတံၢ်ဘၣ်. ခဲန့ၣ်တၢ်တဲဝဲဒၣ်မ့ၢ်ဘၣ်ဃးလၢပှၤ မၤတၢ်ဖိသ့ၣ်န့ၣ် ဟဲဝဲန့ၣ်ခံဂၤ ဟဲကွဲးမိၤဆိဖါဘီသိၣ်န့ၣ် ကိးဝဲပုၢ်ဒ့ ဝဲပုၢ်ဒ့ ဘၣ်လီၤကၠီတဝဲ ပှၤတဝဲဘီသိၣ်ဟဲလီၤဒီးလံနၤ ဘီသိၣ်ဟဲလီၤဒီးလံတဝဲ ဘီသိၣ် တဟဲကလဲၤဖဲလဲၣ်တပၤလဲၣ်နၤ သ့ၣ်ညါဘၣ်တဟဲလၢနကပၤန့ၣ် တဘျီမိၤဆိဖါဘီသိၣ်န့ၣ် လဲၤထီၣ်ဆါကွၢ်ဒီး အံၤဖိန့ၣ် ဟဲက့ၤပၢလံ ဟဲက့ၤပၢလီၤဒီး ဒိၣ်ဖုကၠီလဲၣ်န့ၣ် တၢ်ဖျီ ဒိၣ်ဖု မၤသးအံၤလီၤ. အတဝဲဘီသိၣ်တၢ်တနၤညါဒီး ပှၤနၤ အတၢ်ကဟဲလီၤမၤတၢၢ်ထီၣ်တဘၣ်ဘၣ် တၢ်မၤကခါဒ်မုၢ်ဟါလီၤသီဒ်တဟဲမၤတၢၢ်ဝဲဒံးဘၣ်. ဘၣ်သ့ၣ်ကဘၣ်လၢဖးဖီမုၢ်တကွၢ်မုၢ် မုၢ်ဟါယီၤထီၣ် မ့တမ့ၢ်အဘူးဒီးလၢ မုၢ်ကဝါထီၣ်သ့ၣ်မတၤဒီး ကဟဲလီၤမၤတၢၢ်ထီၣ်တၢ်ဟီ ကဲဘၣ်နီတမံၤအသ့ၣ်ခိၣ် တမံၤမံၤတမံၤက့ၤမံဆိသုလီၢ်သုကျဲန့ၣ် တဘျီကခိးထီၣ်ဝဲကျဲ တၢ်သ့ၣ်တဖၣ်ဘၣ်နီတမံၤဘၣ် မံဘၣ်မ့ၢ်ဘျဲန့ၣ် ဘျီန့ၣ်အသ့ၣ်ခိၣ်န့ၣ်က့ၤဝဲလၢလီၢ်မံလီၢ်ဂဲၤန့ၣ် တဘျီန့ၣ် အဝဲဒၣ်မိၤဆိဖါဘီသိၣ်န့ၣ် ကွၢ်ဖးဒိၣ်ခိၣ်ဒီးကၠီလဲၣ်န့ၣ် ကဲတၢ်တဲအီၤ ပုၢ်ဒ့ ဒိၣ်ဖု နသုခံဂၤသုမံဆိဝဲကီၤ သးကကိးဆိဝဲကီၤကျဲတဲဝဲဒၣ် နပှၤနၤ မ့ၢ်ဘၣ်ဃးလၢဖးဒိၣ်ခိၣ်တၢ်တဲအီၤ ပှၤမံတန့ၢ်ဒံးဘၣ်နၤ တၢ်တဲအီၤကၠီ တၢ်ဂ့ၢ်တၢ်ကျိၤကဲသးသးကဲ ပှၤသးသူၣ်အံၤန့ၢ်သးအံၤန့ၢ်လီၤမၢ်ဘၣ် မ့ၢ်ဆိကမိၣ်ဒီးပှၤတဂၤန့ၣ်ဂ့ၢ်ကျိၤန့ၣ် အကၠီလဲၣ်န့ၣ် ကွၢ်ဃီလီၤ အံၤန့ၢ်အပုၢ်ဒ့န့ၣ် တၢ်တဲအီၤပုၢ်ဒ့ တဲဃုာ်တဲယုၢ်လီၤတဂ့ၤ ကၠီတဲ အဘျုးတထီၣ်အသၣ်တထီၣ်ဘၣ် တဲလၢတဂ့ၤ သးပ့ၤနီၣ်က့ၤမ့ၢ်န့ၢ်န့ၣ် သးပ့ၤနီၣ်က့ၤတခီ ဘၣ်မၤသးဝဲညါပှၢ်ဒီးတၢ်ဆိကမိၣ်န့ၣ် မၤသးထ့သးန့ၢ်ဒိၣ်န့ၢ်အပုၢ်ဒ့မးဒ် အပုၢ်ဒ့တဲအီၤ မ့ၢ်န့ၣ် ဘၣ်နီတမံၤဘၣ် ကၠီဒ်လဲၣ်ဒ်လဲၣ် သုမံဆိဝဲကီၤ သုခံဂၤသုလဲၤလူၤဘီသိၣ်ဘ့ၣ်မုၢ်ဘၣ်လီၤန့ၣ် လီၤဘှံးလီၤတီၤ ခံမံၤတမံၤန့ၣ် သုဟ့ၣ်လီၤဝဲဒၣ် ဘၣ်ဃးလၢပှၤမၤတၢ်ဖိအမူဒါ ခိးက့ၤတဂၤတကျဲၤတဂၤတကျဲၤ တၢ်မ့ၢ်ကဲထီၣ်သးဒီး ပမ့ၢ်ဟဲကိးဘၣ်ဒီး ပဟ့ၣ်လီၤမူဒါဝံၤလံ သုမ့ၢ်မံဆိန့ၣ် မံဆိဝဲကီၤတခီ ဒ်ဝဲသးကခိးကွၢ်ဆိဝဲကီၤတၢ် ဒီးဖးလဲၣ်တၢ်တဲအီၤဒီး မ့ၢ်လီၤတၢ်တဲအီၤဒိၣ်ဖု မံဆိဝဲကီၤလၢနၤလီၤ တၢ်တဲအီၤ တဲကတၢၢ်န့ၣ် အဝဲသ့ၣ်သ့ၣ်ခံဂၤန့ၣ် အတီလီၤဒီးမံဝဲန့ၣ်နၤ မံ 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 မံတဲလၢပုၢ်န့ၣ် အပၢၢ်တုၤလၢမုၢ်ဝါထီၣ်န့ၣ် ပှၤတၢ်တဟဲမၤတံာ်တာ်အီၤနီတမံၤမံၤယဘၣ်. တဘျီန့ၣ် မိၤဆိဖါဘီသိၣ်တဂၤ ကၠီလဲၣ်တဂၤ ဖးဒိၣ်ခိၣ်တဂၤ အဝဲသ့ၣ်သ့ၣ်သၢဂၤန့ၣ် ကတဲာ်ကတီၤအကျိချံပှၤသၣ်ဒီး လဲၤလူၤပျးကွံာ်ဘၣ်ဃးလၢ ဘီသိၣ်ဖဲပှၤခးဘၣ်ဒိဝဲမနၤကီးတဒုန့ၣ် အခီၣ်လီၢ်န့ၣ် ပှၤလဲၤလူၤပျးတဖျၢၣ် ပမုၢ်ဟဲထီၣ်လံ မုၢ်ဟဲထီၣ်ကဘၣ်လၢ 9 နၣ်ရံၣ်ဘျဲၣ်န့ၣ် သ့ၣ်ခိၣ်နီၣ်သးယလီၤနၤ ပှၤသ့ၣ်ခိၣ်နၢ်ကသ့ၣ် ဘၣ်မနၤကီးန့ၣ် မံတန့ၢ်ဘၣ် ဒီးတၢ်ဖိတၢ်လံၤကိးညါ တနီၤကိးဒုးလီၤပျံၤလီၤဖုး လီၤဝဲဂဲၤထီၣ်လၢတထံၣ်မိၤဆိသၢန့ၣ်လၢ ကဘၣ်ဃးလၢဖါတံၢ်မၤန့ၣ်ကၢ်န့ၣ် ဖါတံၢ်မၤန့ၣ်ကၢ်တၢ်တဲအီၤလၢ အဝဲသ့ၣ်သ့ၣ်သၢန့ၣ် လဲၤလူၤက့ၤဘီသိၣ် ခိးကွၢ်ဒ်မ့ၢ်တၢ်တနံၤညါမ့ၢ်ကမၤလဲၣ် ပမ့ၢ်တဲလၢ ပကတဲမးဖါဘီသိၣ်ဒီးအပှၤလၢန့ၣ်ခံဂၤန့ၣ် သၢန့ၣ်လၢလဲၤမ့ၢ်တဲလၢဖုၣ်အီၤဒုး မုၢ်ဘၣ်လီၤ 4 နၣ်ရံၣ်ဘျဲၣ် 5 နၣ်ရံၣ်ဟဲက့ၤတုၤ ဟဲက့ၤတုၤန့ၣ် တၢ်တဲဟဲက့ၤယီၤလၢဘီသိၣ်ဖဲန့ၣ် ပှၤဘၣ်တဒုခံဒုယဲၢ်နၤ ဟဲက့ၤယီၤန့ၣ် ဟဲက့ၤတုၤလီၤဒီး သ့ၣ်ခိၣ်တဲအီၤဖျီတၢ်တဲအီၤ မၤသးလီၤစ့ပျး, စ့ပျးမၤသ့ခိၣ်, တၢ်မၤဘီသိၣ်တဒု လ့ၣ်တဒုအီၤဒ်နမၤသးအဖိ, အဖိတဒုန့ၣ်ဒီး သးလဲၤကွၢ်တုၤဖဲမနၤကီး, ပဝဲဒၣ်ဖဲပှၤမၤတၢ်ဖိခးဝဲလီၢ်န့ၣ်ဒီး, အီၤနီၤဒ်န့ၣ်, အတၢ်သံဖဲတၢ်လီၢ်ဖဲန့ၣ်တခွ့တခွါန့ၣ်, ဘျီလၢခံဒုသးက့ၤပျးန့ၣ် အမိၢ်တဒုဒီးအဖိတဒု က့ၤတုၤလၢလ့ကိပူၤန့ၣ်, အဖိတဒုန့ၣ် အတၢ်သံဖဲန့ၣ် အမိၢ်ဒုပှၤခးသံဝဲလၢလိၤဖဲန့ၣ်မးတၢ်တဲအီၤ, အံၤန့ၣ်တဘျီဒုညါ, ကွၢ်ဘျီန့ၣ် ပှၤမၤတၢ်ဖိန့ၣ် ကုၢ်လီၤဘ့ၣ်န့ၣ် နၤကုၢ်ယၤကုၢ် နၤကုၢ်ယၤကုၢ်, တဘျီန့ၣ် အဝဲသ့ၣ်န့ၣ် မၤကဒံမနါမုၢ်ဟါလီၤကဒီးတဟါနၤ, မုၢ်ဟါလီၤကဒီးတဟါလီၤ အဝဲသ့ၣ်န့ၣ် ဆ့ၣ်နီၤတၢၣ်ပီၣ်တၢၣ်ပီၣ်လိာ်သးလံနၤ, ဆ့ၣ်နီၤတၢၣ်ပီၣ်တၢၣ်ပီၣ်သးနံၤနူၤ, နံၤနူၤနံၤနူၤနၤ, ပှၤပကတဲမး ဖါစတံန့ၣ် ကွၢ်ဃီၤဒၣ်မိၤဆိသၢန့ၣ်, ကွၢ်တမ့ၢ်ဘၣ်တၢ်တဲအပုၢ်ဒ့သ့ၣ်, ဒ်သိးပကဘၣ်လဲၤဒီးတၢ်မဲာ်ညါန့ၣ်, ဒ်သိးလၢပှၤဒူပှၤတဝီန့ၣ် ပကဘၣ်လဲၤခီဖျိန့ၣ် အိၣ်တဖျၢၣ်ဖျၢၣ်ဒံးဧါ မ့ၢ်ဘၣ်ဃးလၢပကတဲမး ကၠီလဲၤတၢ်တဲ ပှၤဒူတဝီဒီး ဘၣ်လဲၤဆူမဲာ်ညါဒုးအိၣ်မ့ၢ်တဖျၢၣ်မး, တၢ်မၤကဘၣ်လဲၤဘၣ်လၢတနံၤကျဲဒံးညါသ့, တနံၤယၤတမူထူၣ်အီၤဒ်တဘၣ်ဘၣ်, ကဘၣ်လဲၤဒုးအိၣ်ဒံးတနံၤဒံး, ပှၤသဝီလၢန့ၣ်တဝီဖိလီၤ, ပှၤဟံၣ်ခိၣ်န့ၣ်အိၣ်ဝဲဒၣ်ယဲၢ်ဖျၢၣ်ဃုဖျၢၣ် ဒ်သိးဖဲသးအိၣ်ဒၣ်သးဒူသးတဝီက့လီၤ. ဘၣ်မနုၤဃိလဲၣ်လၢတၢ်ဘၢၣ်စၢၤန့ၣ်အိၣ်ဒၣ်ဒီးသဝီလီၢ်လံၤတဖျၢၣ်, တၢ်မၤသဝီလီၢ်လံၤဖျၢၣ်န့ၣ် ပှၤကူပှၤကညီတအိၣ်ဘၣ်, တၢ်မၤဒီး မ့ၢ်ဘၣ်တဲကတၢၢ်ဒီး အပုၢ်ဒ့ဖးဒိၣ်ခိၣ်န့ၣ်တဲဝဲ သဝီလီၢ်လံၤတဖျၢၣ်န့ၣ်ဒုး လၢမိၤဃိတဃိပူၤကွံာ် 2 နံၣ်ကန့ၢ် 2 နံၣ်လံ, သဝီတဖျၢၣ်နီၤဒုးန့ၣ် သးထံၣ်လၢတနီၤနီၤပှၤသံ, ပှၤသံအီၤဒုးန့ၣ် အဝဲဒၣ်သးကၠီဒီးသးန့ၣ် ဘၣ်လၢသးလဲၤဃုအီၣ်ဃးတၢ်န့ၣ် ပဟဲက့ၤဘၣ်ကျဲန့ၣ် ပထံၣ်ပှၤသံ ဆိကမိၣ်သးပကဒွဲၣ်ထီၣ်, တမူခိၣ်ပျုၤမူခိၣ်စၢၤအံၤလီၤ, ဒီးအဝဲစူၤလီၤဃဲးဃဲးဒွဲၣ်က့ၤတသ့လၢၤတဝဲ. မိၤဆိဖါဘီသိၣ်နၢ်ဟူလီၤဟါ, မ့ၢ်အီၤတၢ်တဲအပုၢ်ဒ့, ဒီးလၢမိၤဃိ 1 နံၣ် 2 နံၣ်န့ၣ် သးလဲၤဘၣ်ဖဲန့ၣ်ကဲတဲဝဲဒၣ်. တဘျီန့ၣ် တဲသကိးနံၤနူၤနံၤနူၤလီၤဒီး အသ့ၣ်ခိၣ်တဲအီၤဘျီ, မ့ၢ်ဘၣ်ဃးလၢသဝီလီၢ်လံၤဖျၢၣ်န့ၣ် ဒီးပှၤသံလၢာ်ညီမ့ၢ်လဲၣ်. မ့ၢ်ဘၣ်ဃးလၢ ကၠီလဲၤအီၤဒ်ဒီး တအဲၣ်ဒိးတဲအါတဲစှၤလီၤဘၣ်ဃုာ်ဒီး သ့ၣ်ခိၣ်ကပျံၤဒီးအဖုဧါ. ကဲတၢ်တဲအီၤသ့ၣ်ခိၣ် တၢ်မၤခဲမုၢ်ဆ့ၣ်ဒုး ပကဘၣ်လဲၤဒ်မၤသးတၢ်လီၢ်ခဲဒုး တၢ်လီၢ်ကတ့တၢ်ဒိၣ်န့ၢ်ဒံး ကနၣ်ဒိၣ်န့ၢ်တစဲးဖိဒုးမး, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကမၤကျဲဖဲလဲၣ်တဘိလဲၣ်. တၢ်မၤမ့ၢ်လဲၤလိၤလိၤဒုး မၤသးတၢ်ဆၢကတီၢ်ဒုးကဘိစဲး, မ့ၢ်လဲၤတရံးဝဲဒၣ်ဒူသဝီလီၢ်လံၤဒုး အဝဲဒၣ်မၤပကတိၤမးလၢထံဘီ ပကတိၤမးလၢကဟီၣ်ခိၣ်ကပ့ၤယဲန့ၣ်န့ၣ် ဒီးတမၣ်ဒီးအိၣ်ဒီးက့ၤ, တၢ်ဆၢကတီၢ်ဒုးကလဲၤယ့ၢ်ဒီး နဆိကမိၣ်နကမၤကျဲတဘိဘိလီၤနၤန့ၣ်. အပှၤန့ၣ် အသ့ၣ်ခိၣ်တဲအီၤဒီး မၤလၢအညီတဘိသ့, ဘၣ်နီတမံၤအီၤတဲဒၣ် ဒ်လဲၣ်ဒ်လဲၣ်သုကဲဒၣ်မိၤဆိဒီး သုကွၢ်လၢအဘီၣ်အညီလၢနသုဂီၢ်မး, ဝဲဒၣ်တပူၤဂီၢ်ဒီးတဘၣ်တၢ်နီတမံၤဘၣ်, အရ့ဒိၣ်လၢနသုဂီၢ် တၢ်တဲအီၤသုဘၣ်ကဟုကယာ်ဝဲဒီး သုဘၣ်ကွၢ်တၢ်ခိၣ်ကွၢ်တၢ်ဃၢၤဝးဝးယဲန့ၣ်ဒီး ကနၣ်ဒီးဝဲဘၣ် ဘျီမိၤဆိဖါဘီၣ်သိၣ်ဒီး အဝဲသ့ၣ်သ့ၣ်ခံဂၤသၢအီၤန့ၣ် တၢၣ်ပီၣ်တၢၣ်ပီၣ်သးနံၤနူၤနံၤနူၤ, မ့မ့ၢ်လၢခဲမုၢ်ဆ့ၣ်ဒုးဘၣ်ဒီး ကလဲၤလူၤပျးဝဲဒၣ် လိၤလိၤဒီးဖဲပှၤသဝီလီၢ်လံၤမ့ၢ်လီၤ. တဲသကိးတၢ်နံၤနူၤနံၤနူၤ မ့ၢ်တဲလၢဖုန့ၣ် မုၢ်ဟါကဒီးတဟါ, မုၢ်ဟါကဒီးတဟါန့ၣ် တၢ်တဲမံမံမံန့ၣ် တၢ်တမၤတ့ၢ်တၢ်နီတမံၤဘၣ် ပတုၤလၢမုၢ်ဝါထီၣ်ကဒီးတဂီၤလီၤဒီး အဝဲသ့ၣ်န့ၣ် ဝၣ်ဝံဒီးထၢၣ်ဖိမီၤဖိကျိဖိဝၣ်ဖိလံနၤဧၢ ဒၢထီၣ်ဒီးလ့ၣ်ဖဲန့ၣ် လွံၢ်ခိၣ်ယဲၢ်ခိၣ်န့ၣ် လဲၤဝဲဒၣ်နၤ, တဘျီဒီးမ့ၢ်ဘၣ်ဃးဒ်သိးလၢညါပူၤကွံာ်န့ၣ် ဖါဘီသိၣ်န့ၣ် အိၣ်တၢ်လီၢ်ခံန့ၣ် ပျးဝဲလ့ၣ်ခံဖဲန့ၣ် တဘိတယံၤန့ၣ်, မ့မ့ၢ်လၢဖါဒိၣ်ခိၣ်ဒီးအိၣ်ဖဲလ့ၣ်ဃၢၤန့ၣ် ဖဲတၢ်ခၢၣ်သးန့ၣ်, မ့မ့ၢ်လၢကၠီလဲၤဒီးအိၣ်ဖဲတၢ်မဲာ်ညါဖဲ ဟးလၢခီၣ်လီၤ အဝဲသ့ၣ်သ့ၣ်သၢန့ၣ် ခီၣ်မ့ၢ်ဘှံးမးဒီးဒၢးက့ၤလၢလ့ၣ်, ပှၤအဝဲသ့ၣ်လွဲတလွဲ လွဲတလွဲ တ့ၢ်တၢ်ဖဲန့ၣ် 1 နၣ်ရံၣ် 2 နၣ်ရံၣ်လံ, လဲၤဒ်ယနီၣ်ဒ်တီၣ်ထီၣ် လဲၤဒ်ယနီၣ်ဒ်တီၣ်ထီၣ်နၤ လၢတၢ်ဘၢၣ်စၢၤန့ၣ် တၢ်တဲဝဲဒၣ်တၢ်ဝဲတဃ့ထီၣ်ဟးလီၤဘျီဒီး သ့ၣ်ဂံၢ်ဝၣ်စဲသ့ၣ်လီၤကစဲ ဖဲတၢ်ကိၢ်တၢ်ဃၢၤန့ၣ် ဝၣ်ခိၣ်အီၤတအိၣ်, ပှၤသ့ၣ်ကၠီၤက့ဘၣ်တခိၣ်ခိၣ်တပြံဘၣ် ဘၣ်ဖီၣ်ဃုလၢကဘၣ်လွံၢ်ဖီၣ်ဃုယဲၢ်ဖီၣ်ဃု, သ့ၣ်လၢအဂၤန့ၣ်သ့ၣ်ဘၣ်ဃုဖီၣ်ဃုနွံဖီၣ်ဃု သ့ၣ်ဖးဒိၣ်သ့ၣ်ကျိၤသီလဲၣ်လဲၣ်တဲဝဲဒၣ် နကွၢ်ဒီးသ့ၣ်ခံန့ၣ် ဝ့ၢ်ဒီးတၢ်အုးတၢ်သီၣ်န့ၣ် ထိၣ်လီၤကစဲသးနကိးညါဝူဝါ ဝူဝါ ဝူဝါ ဒီးထိၣ်စံၣ်ကွဲၤအမဲာ်ထိၣ်တလ့အသံမး, သီၣ်လီၤကလၢာ်ဖဲပှၢ်ပူၤန့ၣ် နကွၢ်ဒီးဂ့ၤ, လဲၤဒီးဖဲတၢ်မဲာ်ညါတကုာ်န့ၣ် ဝၣ်သ့ၣ်တီၢ်ဝၣ်တီၢ်တပှၢ်ကတၢၢ်န့ၣ် မုၢ်တၢ်ကပီၤန့ၣ် ဆဲးလီၤမးတတုၤဘၣ် လၢတၢ်ဖးဖီန့ၣ်, တၢ်မၤမ့မ့ၢ်လၢကျဲဒီး လဲၤဝဲခဲပျီခဲပျီခဲပျီန့ၣ် ဒီးသ့ၣ်ဂံၢ်ဝၣ်စဲ တဘျီန့ၣ် အဝဲသ့ၣ်သ့ၣ်တဖုန့ၣ် ထုးထီၣ်ဝဲဃဲၤ ထုးထီၣ်ကွၢ်လဲၤကျီပျီက့ၤဝဲန့ၣ် တၢ်မၤလၢညါဒီးလ့ၣ်ကျိၤဒီးလ့ၣ်ကျိၤလီၤမး ပှၤတပျးအါလီၤဘျီဒီး တၢ်ခဲထီၣ်ယလီၤဒၣ် တဘျီန့ၣ်သ့ၣ်န့ၣ် လဲၤပဲာ်ပျီပၠးခီခီ, လဲၤပၠးခီခီ, ပဲာ်ပျီပၠးခီခီနၤဧၢ, ပှၢ်ဖဲန့ၣ် ယၤဖိန့ၣ်တၢ်တဲဝဲဒၣ် လ့ၣ်န့ၣ်ပတုာ်ပရူၤ, လ့ၣ်န့ၣ်ပတုာ်ပရူၤန့ၣ် တၢ်ကဘူးထီၣ်ဘူးလီၤလၢ အဝဲဒၣ်မူထူၣ်ခါလ့ၣ်န့ၣ်လံ, ပှၢ်တၢ်မၤလၢတၢ်ကဒုနၤ, ဒ်သိးလၢသ့ၣ်ကဒုလၢဝၣ်ကဒုလၢအါ, ပှၢ်ပတုာ်လီၤန့ၣ် တဘျီန့ၣ် မ့ၢ်ဘၣ်ဃးလၢသ့ၣ်ခိၣ်ဖုပှၢ်သ့ၣ်န့ၣ် ကွၢ်ကၠိတၢ်မဲာ်ညါန့ၣ်, ဖျီ, ကွၢ်ကၠိဘၣ်ဃးလၢကၠီလဲၣ်န့ၣ် ဒီးပှၤမၤတၢ်ဖိဖဲန့ၣ် ကၠီထီၣ်ကျိတဂၤတခိၣ် ကွၢ်တၢ်ဖဲတၢ်ကိၢ်တၢ်ဃၢၤလၢဝဲတကပၤန့ၣ်, တဘျီန့ၣ် ကွၢ်ဃီဒီးဖးဒိၣ်ခိၣ်ဒီး ဖဲတၢ်ကတီၢ်ထံးန့ၣ် ကၠီဒီးကျိတခိၣ်, မ့ၢ်ဘၣ်ဃးလၢဖးဘီသိၣ်န့ၣ် ကွၢ်ကွၢ်လီၢ်ခံဒီး ဖးဘီသိၣ်န့ၣ် အတၢ်ကၠီၤထီၣ်ကျိနီၤဧၢ, ဒီးဖါစတံဒီး ကွၢ်ထီၣ်ဝဲဒီး သ့ၣ်ခိၣ်ဝဲဒၣ် မိၤဆိသ့ၣ်ဒီးကၠီၤထီၣ်ကျိတဝၢ်ပတုာ်မးနီၤလဲၣ်, အဝဲယၢၤထီၣ်ကီးလၢမိၤဆိဖးဘီသိၣ်န့ၣ် ဟဲက့ၤတုၤဖဲတၢ်ကၢၣ်သးလီၤဒီး ပျီတၢ်တဲအီၤ ပုၢ်ဒ့, ပျီတၢ်န့ၣ် ပတုာ်လံဘၣ်လီၤ. တၢ်တဲအီၤ ဘီသိၣ်ဟဲလူၤဖၠးခံဂၤ, ဘီသိၣ်တဒုန့ၣ် အိၣ်ဖဲတၢ်လီၢ်ခံန့ၣ် ဟဲလူၤဖၠးခံအိၣ်တဒုဧါ ခံဒုညါက့, ဟဲလူၤဖၠးခံဒုဖးယံာ်ညါယံာ်လံ, လၢပမ့ၢ်အိၣ်ဘှံးအိၣ်သါလီၢ်လံန့ၣ်လံ. ဘၣ်ဒီးတၢ်ဒီဖိမိၢ်တဖှဲးမ့ၢ်လဲၣ်, တၢ်ဒီဖိမိၢ်တဖှဲးတမ့ၢ်ဘၣ်, ကကဲဒၣ်ဒီမိၢ်ဖးဘၣ်ဒီးတဲတဘၣ်ဘၣ်. အဃိန့ၣ်ဒုး ဒ်လဲၣ်ဒ်လဲၣ်ဒုး တၢ်နၢထီၣ်မး ပှၤကၠိတဘီသိၣ်ကၠိနၢထီၣ်ဒီး ပသ့ၣ်ညါမးတၢ်တဲအီၤ မ့ၢ်အီၤဒီးပသ့ၣ်ညါဒ့ခံလံဧါလဲၣ်, ဆိကမိၣ်သးတၢ်နၢထီၣ်ခါအံၤ ဆိကမိၣ်သးဖဲဘီသိၣ်အဘ့ၣ်ကုဖဲတခါလီၤမ့ၢ်ဧါ, ဘီသိၣ်အဘ့ၣ်ကုဂၤန့ၣ် နၢန့ၢ်ဝံၤလၢတၢ်တဲအီၤကၠီ, တၢ်ခါန့ၣ် ပစံၣ်ဝဲလၢအံသၣ်မုၢ်မုၢ်နီၢ်လၢဘီသိၣ်ဘ့ၣ်န့ၣ်, ဘၣ်မနုၤက့ၤမ့ၢ်တုၤဒီးပှၤမၤတၢ်ဖိသ့ၣ်တဖၣ်ဒီး အဝဲသ့ၣ်ကက့ၤဆါဒီးကန့ၢ်ဝဲတဘျုးဘၣ်မးတၢ်တဲအီၤ ဒီး ကွၢ်ထံဖဲန့ၣ်တဖျၢၣ်ဖိန့ၣ် မိၤဆိဖးဘီသိၣ်န့ၣ် ကွၢ်ကၠိလၢတၢ်လီၢ်ခံန့ၣ်, ကဲကဲကဲ တၢ်တဲအီၤပုၢ်ဒ့အိၣ်ခိးသးဖဲနီၤ, မ့ၢ်လဲၤပျးသးခံနီတဂၤသးကလဲၤတၢ်နီၤ, တဲကတၢၢ်န့ၣ် မိၤဆိဖးဘီသိၣ်န့ၣ် လဲၤလီၤဖဲန့ၣ်တဖျၢၣ်ဖိန့ၣ် ကျိပအိၣ်ထီၣ်ထံန့ၣ်, ဝါ, ကျိပအိၣ်ထီၣ်တထံၣ်, လီၤမၢ်တဖျၢၣ်ဖိန့ၣ် ကျိပအိၣ်ထီၣ်ဆဲးတဲာ်လီၤတထံၣ်နီၤ, ကျိပအိၣ်ထီၣ်ဆဲးတဲာ်လီၤတထံၣ်ဘျီဒီး ပှၤမ့ၢ်ဘၣ်ဃးလၢ အဝဲဒၣ်ကၠီလဲၣ်န့ၣ် ဖးလဲၣ်န့ၣ် ဟဲလီၤလံ, ဒီးပှၤမၤတၢ်ဖိဖဲန့ၣ်လွံၢ်ဂၤယဲၢ်ဂၤ ဟဲလီၤတုၤဘျီဒီး မိၤဆိဖးဘီသိၣ်ဟဲက့ၤတုၤ, ဖျီတၢ်တဲအီၤ ဒီပုၢ်, မၤသးယၤစ့ဖၠးတဝဲ, စ့ဖၠးဝဲလၢန့ၣ် ခံဒုသးစ့က့ၤဝံၤလံတဝဲ မၢပှၤလဲၤယီၤက့ၤန့ၣ်ဒ်တဝဲ, ပှၤဘျီန့ၣ်ပှၤလဲၤယီၤနီၤ, ပှၤလဲၤယီၤက့ၤန့ၣ် ဘီသိၣ်ဒီမိၢ်ဖးခံဒုန့ၣ် တပြ့ဘၣ်နီၤ, ဟဲလူၤပျးပှၤလ့ၣ်ခံန့ၣ် ဖးယံာ်လံ တဘျီန့ၣ် ပှၤဟဲက့ၤတုၤလၢပှၤဘၣ်မၤကရီဒီးအဘ့ၣ်အကုဒီးနီၤ, ဝဲပှၤဘျၣ်ပှၤကုဒီးဘ့ၣ်လီၤန့ၣ် တၢ်ဆၢကတီၢ်လဲၤတရံးအသးကန့ၣ် ကဘၣ်ထီၣ်တစဲးဖိ, ဝဲဒီးသ့ၣ်ခိၣ်ဖိပှၢ်သ့ၣ်တဖၣ်န့ၣ် ကွၢ်ထီၣ်ဒီး အ့ၣ်ဒီးတၢ်လီၢ်တၢ်ကျဲသ့ၣ်ဒီးဘီသိၣ် ဝ့ၢ်ပီတၢ်လဲၣ်နၤ တၢ်တဲအီၤ မိၤဆိသ့ၣ်, မ့ၢ်ဘၣ်ဃးဖးဒိၣ်ခိၣ်တၢ်တဲအီၤ ဘီသိၣ်ပီသ့ၣ်တၢ်တဲအီၤ ကၠီသ့ၣ်ခိၣ်, ဘၣ်မနုၤဃိလဲၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဆၣ်ဖိကီၢ်ဖိအီၣ်အါက့ၤ, ဘၣ်ဃးလၢတၢ်ဟိတၢ်ဃီထီမံၤတၢ်ဘီနၢၤသ့ၣ်တဖၣ်န့ၣ် အဝဲပီအါ, နီၣ်အိၣ်မံၤနာ်က့သ့ၣ်န့ၣ်ဂ့ၤမး, အဃိန့ၣ် ဘီသိၣ်သ့ၣ်မတၤတပီလီၤ တၢ်တဲအီၤ, ပှၤလၢန့ၣ်ကုၢ်ဝဲဖၠါဖိဝံၤဒီးန့ၣ် မၤပာ်မုၢ်မုၢ်နီၢ်နီၢ်လီၤ ထူတကံထီၣ်ဒီးဝဲဖျိးလံ, လဲၤဒီးဆူမဲာ်ညါန့ၣ် လွဲတလွဲ လွဲတလွဲ လွဲတလွဲ, ကဘၣ်ဖဲမုၢ်ဃ့လီၤဖဲန့ၣ် 1 နၣ်ရံၣ်ဘျဲၣ် 2 နၣ်ရံၣ်န့ၣ် လဲၤတုၤလီၤဖဲသဝီလီၢ်လံၤတဖျၢၣ်န့ၣ်နၤ, လဲၤတုၤလီၤဖဲသဝီလီၢ်လံၤတဖျၢၣ်န့ၣ် တၢ်တဲဝဲဒၣ်, တၢ်အိၣ်မးညၣ်ဘှ့ၣ်ပြါကျါနၤ, ထိၣ်ဖိလံၣ်ဖိတၢ်တမံၤမးတသီဘၣ်, ဖဲန့ၣ်သတူၢ်လီၤန့ၣ် တၢ်တဲဝဲဒၣ်, တၢ်ဟဲကသွံ ကသွံ ကသွံ ကသွံန့ၣ်, ဝဲနကွၢ်ကၠိထီၣ်လၢအယံၤမးတဖျါလၢၤဘၣ်နၤ, အလီၤကအုလီၤကညီၤ, တၢ်ဖိတၢ်လံၤတကွၢ်နာ်က့သ့ၣ် တၢ်တဲသီၣ်ဘၣ်ဂၤထိၣ်ဘၣ်တကလုာ်လုာ်န့ၣ်, အိၣ်ဒၣ်မဲာ်သၣ်ချံဂီၤတဆၢယ့ၣ် တၢ်မတမ့ၢ်လၢထိၣ်တၢ်ယိာ်ဘၣ် ထိၣ်လၢမဲာ်သၣ်ချံဂီၤန့ၣ် အိၣ်ဒီးတဆၢဒီးအကိၣ်သွံၣ်ဂီၤန့ၣ်, ဝဲအဝဲကိးန့ၣ် တၢ်တဲဝဲဒၣ်အကလုၢ်ဒ်လီၤပျံၤလီၤဖုး, ဝ့ၢ်သ့ၣ်ခိၣ်သ့ၣ်န့ၣ် ခိၣ်ကဖီထီၣ်နၢ်ကဖီနၤဧၢ, ဟးကွၢ်တၢ်ဖဲဒီး, တကၠိၢ်ဖိန့ၣ် အဝဲသံကွၢ်ဝဲဒၣ်ဖးဒိၣ်ခိၣ်န့ၣ်, ပုၢ်ဒ့ဒိၣ်ခိၣ် ပုၢ်ဒ့ဒိၣ်ခိၣ်, ဒီးတဝီလၢအဘှ့ၣ်အဘှီၣ်ဒီးလဲၣ်, ဒီးနတဲလၢတဝီလီၢ်လံၤဝဲ, တဝီလီၢ်လံၤသ့ၣ်ခိၣ်တဝဲ ဘၣ်လီၤ, ဒီးပှၤကူပှၤကညီလဲၤဖဲလဲၣ်တဝဲ ဒီးပှၤကူပှၤကညီအိၣ်ဖဲဒူပူၤတဝီပူၤလဲၣ် တၢ်တလဲၤနီတကၠိၢ်ဘၣ်တဝဲ, ဟါ, တၢ်တလဲၤနီတကၠိၢ်ဒီး, ဒီးဖျီၣ်တဝီဖျၢၣ်ဘၣ်နၤလီၤ, ကွၢ်လၢတၢ်ကတီၢ်ထံးန့ၣ် ဟံၣ်ဘၣ်တဖျၢၣ်တဖျၢၣ်ဒီး အတၢ်အိၣ်မုၢ်မုၢ်နီၢ်နီၢ်ယံလီၤ တၢ်မၤကပၤန့ၣ်လီၤပှီၤတက့ၢ်, ဘၣ်တဖျၢၣ်န့ၣ် အထူၣ်န့ၣ်အူအီၣ်ထီၣ်, ဘၣ်န့ၣ်ကွၢ်ဟးလူၤကွၢ်ဟးလူၤကွၢ်ဖၠါဖိန့ၣ် အဝဲဖုးမၤဆၢဖုးဒီးသ့ၣ်ခိၣ်သ့ၣ်တဖၣ်န့ၣ်, ထံၣ်ဖဲမိၢ်ကျီၢ်န့ၣ် တၢ်တဲဖဲတဝီပူၤဒ်န့ၣ် မိၢ်ကျီၢ်ထူၣ်ဒီးအိၣ်က့ၤ, တခီထူၣ်ဒီးအိၣ်က့ၤ, ပနွဲၣ်ထူၣ်ဒီးအိၣ်က့ၤ, ဘၣ်ဃးလၢတၢ်သူၣ်တၢ်ဖျးလီၢ်န့ၣ်အိၣ်ဖးအါညါကဲ, ထံၣ်ဖဲမိၢ်ကျီၢ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် ပှၤကညီခိၣ်သၣ်ဃံကိန့ၣ် အိၣ်ညါဖဲန့ၣ်တဖျၢၣ်တဖျၢၣ်တဖျၢၣ်အတၢ်မဲာ်လ့ၤတက့ၢ်, ဘၣ်တဒုဒုန့ၣ် တၢ်တဲဝဲဒၣ်အတၢ်အိၣ်ဒၣ်အဃံအကွဲအယိၤစုဒီကျီၢ်လီၤ စးထီၣ်ခိၣ်သၣ်ဃံတုၤလၢခီၣ်လၢ်န့ၣ် အတၢ်ဃံမုၢ်နီၢ်နီၢ်, ဘၣ်မ့ၢ်ဘၣ်ဃးလၢဖးကထံဒုတဘျီညါ အဝဲကွၢ်ထီၣ်ဒၣ်မဲာ်သၣ်ချံကျိထီၣ်ကိာ်ပူၤအီၣ်ထီၣ်နၤဧၢ, အဝဲမၤက့ၤတၢ်ဘၣ်နီၤကၠိလီၤဒီး ဟံးထီၣ်ဖီၣ်ထီၣ်ဃာ်ကျိဃဲ, ပှၤသ့ၣ်ခိၣ်န့ၣ်ဖုးလံနၤဧၢ, ဘျီန့ၣ် အဝဲသ့ၣ်န့ၣ် လွဲတလွဲ, လွဲတလွဲ, လွဲတလွဲန့ၣ် တထွဲးဖျိးထီၣ်ဖဲသဝီပူၤထီၣ်ထီၣ်ဘၣ်နၤဧၢ, အတၢ်ကဘၣ်မုၢ်ဃ့လီၤ 3 နၣ်ရံၣ်ဘျဲၣ်ဘျဲၣ်န့ၣ်နၤ, မိၤဆိဖးဘီသိၣ်ဒီး တယာ်ဘၣ်လံ, ဘၣ်ဃးလၢပတဝီလီၢ်လံၤတဖျၢၣ်န့ၣ် တဲဖိစါန့ၣ် ပှၤသံဆူၣ်သံကၠီၤအဃိန့ၣ်ဘၣ်နီၤ လၢညါပှၤဟဲပှၤလဲၤပှၤက့ၤန့ၣ် ပှၤထွဲထီၣ်ဖဲသဝီပူၤတန့ၢ်ဘၣ်, ပှၤလဲၤလဲၤလဲၤဟဲက့ၤဖဲသဝီပူၤ ပှၤလဲၤလဲၤလဲၤဟဲက့ၤဖဲသဝီပူၤနၤဧၢ, တဘျီန့ၣ် မ့ၢ်ဘၣ်ဃးလၢဖါစတံဧါ မ့ၢ်မီညိဧါ မ့ၢ်လၢယိၤဧါ သံကွၢ်ဝဲဒၣ်ဖးဒိၣ်ခိၣ်န့ၣ် တမ့ၢ်ဘၣ်ပုၢ်ဒ့, ဒီးပှၤဒူပှၤတဝီလၢဒီး ဘၣ်ယၤပလွဲၤဖးယံာ်ဒီးတဖျိးဒီးဖဲလဲၣ်, ဒီးပှၤဒူဖိတဝီဖိသ့ၣ်အသံလၢမနုၤဃိလီၤ. အသံလၢမနုၤဃိလၢတခါန့ၣ် သးတဲလီၤတံၢ်တဘၣ်မးနၤ တၢ်မၤလၢတၢ်ဆိကမိၣ်ဒီး တနီၤနီၤတဲဒီးဝဲတမံၤမံၤတမံၤမံၤမး, နၢ်ဟူဒီးဝဲလၢအအီၣ်ဘၣ်မ့ၢ်ကုၤလၢအိၣ်ဒီးအစုၣ်ဟါ, မ့တမ့ၢ်တၢ်ဆူးတၢ်ဆါလီၤဟါ, မ့ၢ်တၢ်ဟၢဖၢလူၤဧါ, တၢ်ညၣ်ဂိၢ်ဃာ် အတၢ်န့ၣ်ကဘၣ်ပာ်တကၠိကၠိမးတၢ်တဲ ဝဲလဲၤလီၤဖဲန့ၣ် ဘၣ်ဘ့ပှၤဟံၣ်ပူၤန့ၣ် တၢ်တဲဒၣ်ပှၤခီၣ်ဃံလီၤကစဲၤအိၣ်ဒီးက့ၤပှၤသံဖဲန့ၣ်, ဝဲန့ၣ်အဃံအကွဲလဲၤလဲၤ, တဘျီန့ၣ် မိၤဆိဖးဘီၣ်သိၣ်န့ၣ် ဖီၣ်တရံးဝဲ ဝဲတၢ်အူတၢ်ပီမၤဝဲဒၣ်မူမူနီၢ်နီၢ်မၤဝဲဝံၤလီၤဒီး, မိၤဆိဖးဘီၣ်သိၣ်န့ၣ်လဲၤတၢ်မဲာ်ညါန့ၣ်, ကဲတၢ်တဲအဒိၣ်ဖု ပျးထီၣ်သးခံ, တဲကတၢၢ်န့ၣ်ပှၤပျးထီၣ်မိၤဆိဖးဘီၣ်သိၣ်ခံန့ၣ် တက့ၢ်တလိၤဘၣ် လဲၤပျးမိၤဆိဖးဘီၣ်သိၣ်ခံန့ၣ်, လဲၤ လဲၤလဲၤလဲၤမ့ၢ်တဲလၢဖုန့ၣ် တလၢထီၣ်က့ၤဝဲ ဝဲဒၣ်ပှၤသဝီလီၢ်လံၤတဖျၢၣ်န့ၣ်နၤဧၢ, တဝီလၢထီၣ်က့ၤပှၤသဝီလီၢ်လံၤလၢမိၤဆိဖးဘီၣ်သိၣ်န့ၣ် ဟဲက့ၤလီၤဖဲတၢ်လီၢ်ခံဃဲ, ဟဲက့ၤလီၤတၢ်လီၢ်ခံလီၤဒီး ဝံၤဒီးကွၢ်ကၠိဂၤဝဲဒၣ် အသ့ၣ်ခိၣ်န့ၣ် ကွၢ်ကၠိလီၤပှၤသဝီသ့ၣ်တဖၣ်န့ၣ်, ကွၢ်ကၠိလီၢ်ခံန့ၣ် ဒ်သိးထံၣ်တမှံပှၤဝံပှၤကလါန့ၣ် အတၢ်ဝၢ်စု အတၢ်ဝၢ်ခီၣ်, ပှၤသ့ၣ်ခိၣ်သ့ၣ်န့ၣ် ဖုးမၤယဲနီၤဧၢ, တၢ်ကဲတတိၢ်ဝဲနီတဘျီဒီး တၢ်အိၣ်ဘၣ်လၢဒူသဝီဒိၣ်ယဲနီၤဒ်န့ၣ်, တၢ်ကဲဒီးတတိၢ်ဝဲနီတဘျီဘျီယဲဘၣ် ဆိကမိၣ်သး တၢ်လဲၤတၢ်က့ၤသ့ၣ်တဖၣ်ဒ်ဘၣ်ဒီးမိၤဆိမ့ၢ်တပာ်ဘၣ်ဒီး ပသံဖျိးညါလၢကျဲဧါဒီး, ပငါဝဲဒၣ်မိၤဆိသ့ၣ်တဖၣ်အကျိၣ်အစ့တဘၣ်တဲလၢစံးနီၢ်ဆိဒံး ဆိကမိၣ်ဝဲဒၣ် ပသးသမူန့ၣ် အရ့ဒိၣ်နီၢ်ဆိဒံး ပှၤနၤ, တဲတဲကဘၣ်လၢမုၢ်ဘၣ်လီၤယဲၢ်နၣ်ရံၣ်လံ, တဘျီန့ၣ် ကွၢ်ကၠိဝဲလၢအယံၤန့ၣ်, ပှၤဟံၣ်ခိၣ်န့ၣ်ဖျါလံန့ၣ်ဖျၢၣ်လံန့ၣ်ဖျၢၣ်, ကွၢ်ကၠိဒုးဖျါလံ, တဘျီန့ၣ် ပှၤဖးဒိၣ်ခိၣ်တၢ်တဲအီၤ သ့ၣ်ခိၣ်သ့ၣ်ခိၣ် နထံၣ်လံန့ၣ် ပှၤသဝီဖိလၢန့ၣ်ဖျါလံ, တၢ်တဖျၢၣ်န့ၣ် လၢပှၤလီၢ်ခံန့ၣ် သဝီတၢ်လီၢ်ခံကတၢၢ်တၢ်တဖျၢၣ်လီၤ, တၢ်တဖျၢၣ်မ့ၢ်ဝံၤလီၤဒီး ခါဆူမဲာ်ညါဒီး ပကဘၣ်လဲၤက့ၤလၢခီၣ်လီၤ တၢ်တဲအီၤ အီ မ့ၢ်ဧါ, တဘျီန့ၣ် အဝဲသ့ၣ်န့ၣ် ထွဲထီၣ်ကဒီးခီၣ်ဒီးလဲၤကဒီးဆူညါန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ်, ဘၣ်ဃးလၢမိၤဆိဖးဘီၣ်သိၣ်, မိၤဆိဖးဘီၣ်သိၣ်နၤ, တၢ်ဃုကိးတကိးဒီး ပကမၤပတုာ်ဝဲတစဲးဝဲဒၣ်နၤနီၤ. အဃိန့ၣ် တဲမ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသီဘူၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. တၢ်မၤတၢ်တကိးဒီးမၤသးကဘံဘူဘၣ်ယၤတစဲးမး လၢယတဲတၢ်တဂၤအဂီၢ်မးနီၤ. တၢ်မၤလၢပှၤကနၣ်တၢ်ဖိဒီးကဘံဘူဧါဒီး တဘံဘူဧါဒီး ယတဲတဘၣ်ဘၣ်. တနီၤနီၤအဂီၢ်ဒီးကဘံဘူ တနီၤနီၤအဂီၢ်တဘံဘူဘၣ်. ယဲန့ၣ်အဘံဘူယဂီၢ်လၢပှၤကညီဒီးအဂၤအါဒီးက့ၤ. အဃိန့ၣ် လၢတၢ်ဘၢၣ်စၢၤဒီး တၢ်ဘံဘူစၢၤသၢဒီးအိၣ်ဒီးက့ၤဧါ. အဃိန့ၣ် ယတဲမ့ၢ်ကမူးကမၣ် မ့ၢ်ကိးဘၣ်ကမၣ်ဝဲမံၤသ့ၣ်မတၤဒီးဝံသးစူၤလီၤ. တၢ်မၤလၢခံလၢခံဒီး မိၤဆိဖးဘီၣ်သိၣ်အံၤန့ၣ် ဘၣ်ဃးလၢပှၤပိာ်မုၣ်ပိာ်မၢၤလၢကၠီမဒုသ့ၣ်မတၤဒီး တၢ်ဘံဘူစၢၤသၢတအိၣ်ဘၣ်. အီၤန့ၣ်ဒုးနီၢ်တဂၤတပျီၤဒီး ခါဆူမဲာ်ညါမ့ၢ်ကကိးနၢ်စးပဒံးအဖိမၤကအိၣ်ယါနၤနီၤ. အဃိန့ၣ် တၢ်တဟါညါဒ်ပတၢ်ဆၢကတီၢ်ဒုးလၢာ်လံ. ပှၤကညီလၢကနၣ်မ့ၢ်မုာ် မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါ မ့ၢ်ကိးလဲၣ်တဂၤတဖျၢၣ်တဂၤတဖျၢၣ်ဒီး တၢ်ဘျုးဖးဒိၣ် မ့ၢ်တသ့မ့ၢ်တဘၣ်ဘၣ်နီတမံၤဘၣ်. တမ့ၢ်လၢဆဲးလီၤသးကညီၤသးယဲၢ်ဘၣ်, တမ့ၢ်လၢဆဲးလီၤအဲၣ်သးယဲၢ်ဘၣ်. တၢ်သူၣ်အိၣ်သးအိၣ်လီၤ. လၢဒ်ပကမၤပတုာ်ကၠီယၤပှဲၤပှဲၤလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.